တၢ်ဘျုးဒိၣ်နီၢ်မးန့ၣ်လီၤ. အဆိန့ၣ်သးခုဒီးစံးဘျုးဘၣ်ကစၢ်သးဘိယွၤ ဒိၣ်နီၢ်မးလၢ ပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, ဒီးတကးဒံးဘၣ် ပအိၣ်ဘၣ်လၢအဂၢၢ်ပူၤ, ပစးထီၣ်ဘၣ်ပမုၢ်နံၤဒီးအီၤအဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. အဆိန့ၣ် ပဝဲကစၢ်ဖိမုၣ်ဖိခွါ ပကဆၢဂ့ၤဆၢဝါလိာ်သကိးပသး, ဒီးပကစၢ်ခရံာ်သးဘိလၢအဆိ လၢနံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်အန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီး လၢ ပနၣ်ရံၣ်နၢ်ဖီ ပနၣ်ရံၣ်ပဆၢကတီၢ် တဒ်သိးသိးလိာ်သးအဖီခိၣ်န့ၣ် ပစံးဘျုးဘၣ်စ့ၢ်ကီး ပဒီပုၢ်ဝဲၢ် ပမိၢ်ပၢ် ပခိၣ်ပနၢ်သ့ၣ်တဖၣ်ကိးဒံနီၢ်ဂၤဒဲး, ဒီးဒ်န့ၣ်အသိးလီၤ ပစံးဘျုးဘၣ်စ့ၢ်ကီး ပသရၣ်အီၣ်သရၣ်မုၣ်သ့ၣ်တဖၣ်, ပညါသ့ၣ်တဖၣ် ပဒီပုၢ်ဝဲၢ်သ့ၣ်တဖၣ်ကိးဒံနီၢ်ဂၤဒဲးန့ၣ်လီၤ. သုမ့ၢ်မးကစၢ်အဖိမုၣ်ဖိခွါသ့ၣ်တဖၣ်လၢ မုၢ်လၢ်တၢ်လၢကစၢ်သးဘိယွၤအအိၣ်, ဒီးသုမ့ၢ်မး ကစၢ်အဖိမုၣ်ဖိခွါသ့ၣ်တဖၣ်လၢကဲထီၣ်မးဒိခွါလိ ဒိထီၣ်ထီၣ်လၢပဂီၢ်န့ၣ်လီၤ. အဃိကစၢ်သးဘိယွၤ အဘျုးတၢ်ဆိၣ်ဂ့ၤထူးထူးတီၤတီၤအါန့ၣ် ကလီၤဘၣ်လၢသုလိၤန့ၣ်တက့ၢ်. ဒီးခဲအံၤန့ၣ် ပကလဲၤသကိးဆူ ပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအဆၢကတီၢ်န့ၣ်လီၤ. ဒ်သိးသုကမူဒီးဃူတၢ်ဂ့ၤတက့ၢ်, ဃူတၢ်အၢတဂ့ၤ, ဒီးဒ်သိးတၢ်ကမၤအသးလၢယွၤတၢ်သုးမုၢ်ဂီၢ်မုၢ်အကစၢ်န့ၣ် ကအိၣ်ဒီးသု, ဒီးဒ်သုစံးအသိးန့ၣ်တက့ၢ်. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးစံးဖှိၣ်ဘၣ် ပၢ်သးဘိယွၤဒိၣ်နီၢ်မးန့ၣ်လီၤ. အမူကတၢၢ်လီၤ. ဒီးတနၤကျၢၤ နပူၤမံပှၤ, နဆှၢပှၤ, ဒီးပဖုသံနီၣ်ဘၣ်ကဒီး လၢမုၢ်ဂီၤဃံလၤအသီတနံၤ ပဒိးန့ၢ်ဘၣ်အီၤ, ဒီးပလၢပှဲၤမးဒီးနဘျုးနတၢ်ဆိၣ်ဂ့ၤသ့ၣ်တဖၣ်အဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒ်န့ၣ်အသိးန့ၣ်လီၤ. ပဝဲကစၢ်အဖိမုၣ်ဖိခွါ လၢပအိၣ်လၢတၢ်လီၢ်အါပူၤအါတီၤဒၣ်လဲာ်န့ၣ်, လၢသးတဖျၢၣ်ဃီန့ၣ်ပၢ်ဧၢ, ပပာ်ဖှိၣ်ဘၣ်ပသး လၢကစၢ်သးဘိယွၤအခီၣ်ထံးမဲာ်ညါ, ဒ်သိးဒီးပကရ့လိာ်မုာ်လိာ်ဘၣ်ပသးဒီးနၤ လၢတၢ်သဘျ့အဃိ စံးဘျုးနၤဒိၣ်နီၢ်မးန့ၣ်လီၤ. ဆိၣ်ဂ့ၤဘၣ်ကစၢ်အဖိမုၣ်ဖိခွါ လၢအိၣ်လၢကစၢ်သးဘိယွၤအခီၣ်ထံးမဲာ်ညါကိးဒံနီၢ်ဂၤဒဲး, ဟ့ၣ်ဘၣ်ဝဲမုၢ်သုလၢနီၢ်ခိဂံၢ်ဘါ, နီၢ်သးအဂံၢ်ဘါလၢလၢပှဲၤပှဲၤ ဒီးတၢ်သူၣ်မံသးမုာ် တၢ်သူၣ်ခုသးခုန့ၣ် ကဒိးန့ၢ်ဘၣ်ဒၣ်ဝဲလၢဟဲလၢကစၢ်သးဘိယွၤအအိၣ်, ဒီးကစၢ်သးမုာ်စီဆှံကစၢ် မၤတၢ်လၢပဝဲကစၢ်အဖိမုၣ်ဖိခွါ ပသူၣ်ကံၢ်ပသးလဲပူၤ ကန့ၢ်ဝဲလၢလၢပှဲၤပှဲၤအဂီၢ်ဆိၣ်ဂ့ၤဘၣ် ဒီးကစၢ်အကလုၢ်ကထါ လၢပကနၢ်ဟူအီၤ, ဒီးပၢ်ဧၢ, ပနၢ်ဟူအီၤဝံၤဒီး သုတဝံၤဝဲဖဲအံၤတဂ့ၤ, မ့ၢ်တခီန့ၣ် ပကတိၢ်န့ၢ်အီၤဂ့ၤကတၢၢ် တုၤလၢပသူၣ်ကံၢ်ပသးလဲ, ပကမူထွဲအီၤဂ့ၤကတၢၢ်, ဒီးမ့ၢ်ဘၣ်ကစၢ်သးဘိယွၤအသးဒီး ပက့ၤခီဟ့ၣ်နီၤဘၣ်ဒံးလၢပခိၣ်ပဃၢၤသ့ၣ်တဖၣ်အဖီခိၣ်အဂီၢ်, ဝံသးစူၤဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီး ပလါမ့ၣ်အူပခီ, ပလီမ့ၣ်အူမ့ၢ်ဂ့ၤ, ပ line connection, ပစဲးဖီကဟၣ်ကိးမံၤကိးမံၤဒဲး, ဒီးကစၢ်အဖိခွါဖိမုၣ်ဖိခွါလၢအိၣ်လၢတၢ်လီၢ်ယံၤသ့ၣ်တဖၣ်န့ၣ်, ဒ်ဆၢနၢ်ဟူဘၣ်နကလုၢ်ကထါ, ဆၢရ့ဒီးနၤအသိးန့ၣ်, ကထံၣ်ဘၣ်ဝဲရှဲရှဲလဲလဲဖီခိၣ်စ့ၢ်ကီး ဆိၣ်ဂ့ၤဘၣ်န့ၣ်တက့ၢ်. ပလဲၤတၢ်လၢပဂံၢ်ပဘါတသ့ဘၣ်, ပလဲၤတၢ်သ့ထဲလီၤလၢကစၢ်သးဘိယွၤအဂံၢ်ဘါန့ၣ်လီၤ. အဃိပၢ်ဧၢ, ဝံသးစူၤလီၤ, အိၣ်ဒီးပှၤ, ပၢၤပှၤ, ဆှၢပှၤန့ၣ်တက့ၢ်. လၢပခိၣ်သးဘိယ့ၣ်ၡူးခရံာ်မ့ၢ်ပဃ့နၤ, ဒီးပစံးဘျုးနၤ, ဒီးပဒိးအၢၣ်လီၤက့ၤတၢ်ခဲလၢာ်နစုပူၤလီၤပၢ်ဧၢ, အၤမ့ၣ်. ပဝဲကိးဒံနီၢ်ဂၤဒဲးလီၤ. ပကသးဝံၣ်စံးထီၣ်ပတြၢၤ ကစၢ်သးဘိယွၤအဂီၢ်, တဂီၤညါအံၤန့ၣ် ပထါသးဝံၣ်န့ၣ် နီၣ်ဂံၢ်န့ၣ်တုၤဝဲဒၣ်လၢ 278, အသီန့ၣ် 278, ဂဲၤထၢၣ်ယဲဧၢ, အဝဲဒၣ်ယဲၢ်ဆၢ, ဝံသးစူၤ ပကသးဝံၣ်အီၤကိးဆၢဒဲးန့ၣ်တက့ၢ်. ဒီးဒ်န့ၣ်အသိးပကွဲမုာ်ဘၣ်စ့ၢ်ကီး ပသရၣ်သရၣ်မုၣ်သ့ၣ်တဖၣ်လၢကဟဲထီၣ်လၢတၢ်မဲာ်ညါ ဒီးဆှၢစ့ၢ်ကီးပှၤဂီၢ်မုၢ်စ့ၢ်ကီးန့ၣ်လီၤ. ဒ်န့ၣ် စံးဘျုးစံးဖှိၣ်ဘၣ်က့ၤ ပခိၣ်ပနၢ် ပသရၣ်သရၣ်မုၣ်သ့ၣ်တဖၣ် လၢဆှၢပှၤဂီၢ်မုၢ်မ့ၢ်ဂ့ၤ, ဒီးဒ်န့ၣ်အသိး ပယွၤအပှၤစီဆှံယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢတၢ်အိၣ်စံးထီၣ်ပတြၢၤ ကစၢ်သးဘိယွၤမ့ၢ်ဂ့ၤ, ပဖိမုၣ်လၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ပကဖးဒိကနၣ်လံာ်စီဆှံတဆၢ ဒ်ပသရၣ်မုၣ် လၢအဝဲကဟ့ၣ်ခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါအဂီၢ် ဃုထၢတ့ၢ်လံဝဲအသိးလီၤ. ဖျါဖဲယၤကိာ်အဆၢဒိၣ် 1 အဆၢဖိ 8, ယၤကိာ်အဆၢဒိၣ် 1 အဆၢဖိ 8, ပှၤလၢအသးခံဖျၢၣ်တဂၤန့ၣ် တဂၢၢ်တကျၢၤဘၣ်လၢအကျဲနီတပူၤဘၣ်လီၤ. မုၢ်တဂီၤအံၤ ပှၤလၢအကဟ့ၣ်ခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါန့ၣ် မ့ၢ်ဝဲဒၣ်ပသရၣ်မုၣ်စ့ဒိၣ်ထူလီၤ. အခဲအံၤန့ၣ် ပဟ့ၣ်လီၤတၢ်ဆၢကတီၢ်လၢအဝဲအစုပူၤလၢလၢပှဲၤပှဲၤန့ၣ်လီၤ. ဂီၤလၢအဂ့ၤကိးဂၤဒဲး, တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ယွၤဒိၣ်မးလၢအဆိၣ်ဂ့ၤပှၤ, ပမ့ၢ်တမ့ၢ်တၢ်နီတမံၤ ဒီးပမ့ၢ်မ့ၢ်တၢ်စံးဖိဘၣ်နီၤ, ဘၣ်ဆၣ်န့ၣ် ပထံၣ်ဘၣ်ဒီးပခိၣ်ပနၢ်လၢအမ့ၢ်ဝဲဒၣ် ပဝဲၢ်သရၣ်ဒိၣ်အဝဲ တွဲခိၣ်ပှၤ ထီဘိန့ၣ် အဝဲဟ့ၣ်ပှၤတၢ်ခွဲးတၢ်ယာ်ဒ်သိးပကမၤသကိးဘၣ်တၢ်ဒီးအဃိန့ၣ် ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒ်န့ၣ်အသိး ပဆၢဂ့ၤဆၢဝါဘၣ်စ့ၢ်ကီးဒ်မိၢ်ပၢ်သရၣ်သမါလၢအိၣ်ဝဲဒၣ်လၢ Facebook live stream, YouTube ကိးဒံနီၢ်ဂၤဒဲး, မ်ယွၤအတၢ်ဃူတၢ်ဖိး ယွၤအတၢ်ဃူတၢ်ဖိး ကလီၤဘၣ်လၢသုလိၤထူထူတီၤတီၤဒီးသုတၢ်အိၣ်မူန့ၣ် သုကမၤန့ၢ်အီၣ်ကဲအီၣ်ကူအီပှဲၤ သူၣ်ခုသးခု သူၣ်မံသးမုာ်န့ၣ် မ့ၢ်ပတၢ်ဆၢဂ့ၤဆိန့ၣ်လီၤ. ဒီးတဂီၤညါအံၤ သးအိၣ်ဟ့ၣ်ဂံၢ်ဘါလိာ်ပသးလၢကစၢ်ယွၤကလုၢ်ကထါ လၢအဖျါဝဲဒၣ်ဖဲလံာ်ယၤကိာ်အဆၢဒိၣ် 1 အဆၢဖိ 8 လၢအဖျါဝဲဒၣ်လၢ ပှၤလၢအသးခံဖျၢၣ်တဂၤန့ၣ် တဂၢၢ်တကျၢၤဘၣ်လၢအကျဲနီတပူၤဘၣ်. ဘၣ်မနုၤအဃိလဲၣ်န့ၣ် ပဝဲပတၢ်အိၣ်မူန့ၣ် ပတၢ်လဲၤခီ လၢပတၢ်အိၣ်မူ တၢ်လဲၤခီဖျိအပူၤန့ၣ် တိာ်တြဲၤ တြဲၤလၢစ့ၢ် တဘျီတခီၣ်တၢ်လၢ တၢ်ခံမံၤခံမံၤန့ၣ် ပလဲၤခီဖျိဘၣ်လၢပကဘၣ်ဃုထၢအီၤအိၣ်ဝဲဒၣ်န့ၣ်လီၤ. အဃိသတးန့ၣ် အလီၢ်အိၣ်လၢပကဘၣ်ဆၢတဲာ်လီၤပသးလၢတၢ်တမံၤလၢပကမၤအီၤန့ၣ်လီၤ. ဒီးဖဲလၢပဖိသၣ်ခါန့ၣ် ပမၤလိဘၣ်ဝဲဒၣ် နီၢ်မစီသီလံ ဖိသၣ်ခဲအံၤယၤစံးကျါဒ်ဆိကမိၣ်လၢတမၤလိဘၣ်လၢၤဝဲဘၣ်. ဖဲန့ၣ်န့ၣ် ပကထံၣ်ဘၣ်လၢတၢ်တဲဖိန့ၣ်တဲဒၣ်လၢ လၢထံယံာ်အံၤ ထံအံၤဖိတအံၤဖိအပူၤန့ၣ် ချံဖိအိၣ်ဝဲဒၣ်တဘ့ၣ်, ဒီးဘၣ်လၢတၢ်ကိၢ်လီၤန့ၣ် ထံလီၤသံးလီၤန့ၣ် ချံဖိတဘ့ၣ်အံၤန့ၣ် အိၣ်တသ့လၢၤဘၣ်. ဒီးဖဲန့ၣ်ထိၣ်ခံဘ့ၣ်နီၤ, ထိၣ်ခံဘ့ၣ်အီၤန့ၣ်န့ၣ် အတၢ်ဟဲဒီးအဝဲသ့ၣ်တဲဃ့တၢ်မၤစၢၤမ့ၢ်နီၤ, ဒ်သိးလၢအိၣ်တသ့လၢၤဘၣ်လီၤ အဝဲထိၣ်ခံဘ့ၣ်န့ၣ် အတၢ်တဲအီၤ အန့ၣ်ဆိၣ်ဂ့ၤ ပကဆှၢနၤလၢထံအိၣ်အါပူၤ, အိၣ်နဲလၢတၢ်ခၢၣ်သးဒီးအံၣ်ဃာ် အံၣ်ဃာ်ဒိၣ်ဆါ, အံၣ်ဃာ်ဒိၣ်ဆါဒီး အံၣ်ဃာ်နီၢ်က့ဘိ, ဒီးဖဲန့ၣ်ပကစိာ်နၤ, ဒီးဖဲန့ၣ်န့ၣ် ချံဖိန့ၣ် အဝဲအတၢ်တိာ်ဒ် အိၣ်လၢကလဲၤဆူတၢ်လီၢ်အဂၤလၢထံအိၣ်အါအါပူၤ ဒီးကပူၤဖျဲးဝဲဒၣ်လၢ ပှၤကညီသ့ၣ်တဖၣ်တၢ်မၤန့ၢ်အီၤ တၢ်ဖီၣ်န့ၢ်အီၤလီၤ. ဘၣ်ဆၣ်သနာ်က့ လံာ်ဖိ တၢ်တဲဖိခါအံၤပာ်ဖျါဝဲဒၣ်လၢ တုၤမ့ၢ်ထိၣ်ဖိခံတဘ့ၣ်စိာ်လီၤန့ၣ် ပှၤကညီသ့ၣ်တဖၣ်ထံၣ်ဝဲဒၣ်, ထံၣ်ဝဲဒၣ်လီၤန့ၣ် တဲဒၣ်လၢ ဟဲသုသးကွၢ်ချံတဘ့ၣ်ယူၤလၢတၢ်ဖီခိၣ်လၢန့ၣ်မ့ၢ်နီၤ, ပတထံၣ်ဘူးနီတဘျီဘၣ်. ဖဲန့ၣ်န့ၣ် အဝဲန့ၣ်န့ၣ် အဲၣ်ဒိးတဲဆၢဒၣ်ဘၣ်ဆၣ်လံတခီန့ၣ် အသးတဖျၢၣ်န့ၣ် ကဘၣ်လဲၤတုၤဘၣ်လၢတၢ်လီၢ်အဂၤ, နာ်က့လၢတပၢၤသူၣ်ပၢၤသးအဆၢကတီၢ်လီၤန့ၣ် အဝဲအိးထီၣ်ကီးဒီးတဲဆၢဘၣ်တၢ်လီၤန့ၣ် အဝဲလီၤတဲာ်က့ၤဝဲဒၣ်ဒီး ဘၣ်တၢ်မၤန့ၢ်အီၤ အတၢ်သးသမူဘၣ်ဟးဂီၤက့ၤဝဲဒၣ်မ့ၢ်နီၤ. ဒီးတဲတၢ်မနုၤလဲၣ်န့ၣ် တဘျီတခီၣ်န့ၣ် လၢပတၢ်အိၣ်မူအပူၤစ့ၢ်ကီး ပဘၣ်လဲၤခီဖျိဘၣ်တၢ်ခံမံၤခံမံၤ, တဘျီတခီၣ်န့ၣ် ပသးန့ၣ်အိၣ်ဝဲဒၣ်ခံဖျၢၣ်ခံဖျၢၣ်, ပမ့ၢ်မၤလၢန့ၣ်တခါန့ၣ်ကဂ့ၤဧါ, ပမ့ၢ်မၤလၢတခါန့ၣ်ကဂ့ၤဧါ, ဒီးခီဖျိလၢပသးခံဖျၢၣ်အံၤန့ၣ် ပမၢန့ၢ်စီၤခံပှၤဒီးပဆၢတဲာ်အီၤမ့ၢ်တနံၤတခါန့ၣ် ပတုၤဝဲဒၣ်ဆူတၢ်ဟးဂီၤသ့န့ၣ်လီၤ. အဃိသတးန့ၣ် ပကမၤလိသကိးတၢ်ဂ့ၢ်လၢအစံးဘၣ်ပှၤလၢ နကအိၣ်မူတၢ်အိၣ်မူဒ်လဲၣ်, နကအိၣ်မူတၢ်အိၣ်မူဒ်လဲၣ်န့ၣ်လီၤ. ဒီးတၢ်အိၣ်မူတၢတခါန့ၣ် မ့ၢ်ဝဲဒၣ်တၢ်အိၣ်မူကဖီကယုၢ်န့ၣ်လီၤ. တၢ်အိၣ်မူကဖီကယုၢ်န့ၣ်လီၤ. တၢ်လၢတၢ်အိၣ်မူကဖီကယုၢ်န့ၣ် တဒုးတူၢ်ဘၣ်ဆူတၢ်မၤနၢၤဘၣ်. ဒ်န့ၣ်အသိး တၢ်လၢတၢ်အိၣ်မူကဖီကယုၢ်န့ၣ် မ့ၢ်တၢ်လၢအလီၤပျံၤဒိၣ်မး, မ့ၢ်ဒ်လဲၣ်, တအိၣ်ဝဲဒၣ်ဒီး တၢ်ဆၢတဲာ်လီၤအသးမုၢ်နီၢ်နီၢ်နီတခါဘၣ်. ဒီးခီဖျိလၢတၢ်အိၣ်မူကဖီကယုၢ်အဃိသတးန့ၣ် တုၤဝဲဒၣ်ဆူတၢ်ဟးဂူာ်ဟးဂီၤသ့ဝဲဒၣ်န့ၣ်လီၤ. ပမ့ၢ်ကွၢ် ကၠိဖိမ့ၢ်ဂ့ၤ, တၢ်လၢကၠိဖိန့ၣ် အဝဲသ့ၣ်ကဘၣ်အိၣ်မူဒ်သိးကၠိဖိ, မ့ၢ်အိၣ်မူဝဲဒၣ်ကဖီကယုၢ်န့ၣ် အတၢ်မၤလိမၤဒိးအပူၤန့ၣ် တဒိးန့ၢ်ဘၣ်တၢ်မၤနၢၤဘၣ်. ဘၣ်ဆၣ်အဝဲသ့ၣ် မ့ၢ်အိၣ်မူဝဲဒ်ကၠိဖိ, မ့ၢ်ဂုာ်ကျဲးစၢးဒ်ကၠိဖိ, လဲၤတၢ်ဒ်ကၠိဖိမုၢ်နီၢ်နီၢ်န့ၣ် အဝဲသ့ၣ်ကဒိးန့ၢ်ဘၣ်တၢ်မၤနၢၤ. ဒ်န့ၣ်အသိး တၢ်အဂုၤအဂၤစ့ၢ်ကီးအိၣ်ဝဲဒၣ်အါမး လၢပကဘၣ်ကြၢးမၤလိအီၤ လၢတၢ်အိၣ်မူကဖီကယုၢ်အံၤန့ၣ် ဟဲစိာ်န့ၢ်ပှၤ တၢ်ဂ့ၢ်ဒ်လဲၣ်တဖၣ်လဲၣ်. ပမ့ၢ်ကွၢ်ဖဲစံၣ်ညီၣ်ကွီၢ်အဆၢဒိၣ် 13 အဆၢဖိ 5 န့ၣ် ပကထံၣ်ဘၣ်ဝဲဒၣ် စံးဘၣ်ပှၤ အဂ့ၢ်ဒ်အံၤ, ကွၢ်ကွၢ်, နကဒၢထီၣ် ဒီးနကဆံးစၢ်န့ၢ်နဖိခွါ, ဒီးဒီလူၤတဘၣ်ဘၣ်အခိၣ်ဘၣ်. အဂ့ၢ်ဒ်အံၤ, လၢအမိၢ်ဒၢလီၢ်လံၤလံၤန့ၣ် ဖိသၣ်န့ၣ်ကကဲထီၣ်ပှၤနစၤရ့းဖိလၢယွၤအဂီၢ်လီၤ. ပထံၣ်ဘၣ်ဖဲအံၤ စီၤၡံၣ်ၡိၣ် အဝဲမ့ၢ်ဝဲဒၣ်ယွၤအပှၤဃုထၢ လၢအမိၢ်အဟၢဖၢလံၤလံၤ ကစၢ်ယွၤအိၣ်ဒီးအတၢ်တိာ်ပာ်လၢအဂီၢ် ဘၣ်ဆၣ်တုၤမ့ၢ်လၢအဝဲဟဲဒိၣ်ထီၣ်တဆီန့ၣ် အတၢ်မ့ၢ်တၢ်လၢယွၤပှၤဃုထၢအံၤန့ၣ် ယပလၢၢ်ဘၣ်မ့ၢ်နီၤ, ယၤတဂၤန့ၣ် ယထံၣ်ဘၣ်လၢ အဝဲတပာ်လုၢ်ပာ်ပှ့ၤဝဲဘၣ်. ပထံၣ်ဘၣ်လၢဖဲအံၤ အဝဲအတၢ်အိၣ်မူစ့ၢ်ကီးအိၣ်မူဝဲဒၣ်ကဖီကယုၢ်, ဒ်န့ၣ်အသိး တၢ်စီဟံၣ်စီဃီစ့ၢ်ကီး တမ့ၢ်တၢ်လၢအဘၣ်မိၢ်ပၢ်သ့ၣ်တဖၣ်အသးဘၣ်. ဒီးလၢခံဒၣ်လဲာ်န့ၣ် ပထံၣ်ဘၣ်လၢအဝဲလူၤဘၣ်အသး, ဒီးလၢခံကတၢၢ်န့ၣ် အတၢ်အိၣ်မူန့ၣ် ဘၣ်ဟးဂီၤကွံာ်ဝဲဒၣ်န့ၣ်လီၤ. အဃိသတးန့ၣ် လၢပတၢ်အိၣ်မူပူၤ ဒ်န့ၣ်အသိး ပထံၣ်ဘၣ်တၢ်ကွဲးဖိတခါတဲဝဲဒၣ်, ယနၢ်ဟူညီနုၢ်ပှၤတဲလီၤမ့ၢ်နီၤ, နာ်က့မ့ၢ်နာ်က့ယဖးဘၣ်ဝဲဒၣ်, ပှၤတဖုလၢအလဲၤတၢ် ဒီးဘၣ်ယိးဝဲဒၣ်ဒီးအထူၣ်စုညါတဂၤတဘ့ၣ်န့ၣ်လီၤ. လၢကျါန့ၣ်ဒီး ပှၤလၢအယိးထူၣ်စုညါအိၣ်ဝဲဒၣ်တဂၤ, လဲၤလဲၤလဲၤတၢ်လီၤန့ၣ် ထူၣ်စုညါန့ၣ် လဲၤဝဲယိးသကိးလဲၤသကိးကိးဂၤဒဲးလီၤ. ဘၣ်ဆၣ်အဝဲယိးယိးဝဲလီၤန့ၣ် အတၢ်ဃၢထီၣ်ဘၣ်လီၤန့ၣ် အဝဲဖၠးတဲာ်ဝဲဒၣ်တစဲးဖိ, ဒ်န့ၣ်အသိး လဲၤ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 ကဒီးဝဲဒၣ် အတၢ်ဃၢဘၣ်လီၤ ဖၠးကတဲာ်ကဒီးဝဲဒၣ်တစဲးဖိ, ဒီးအဝဲလဲၤဖၠးဝဲဒၣ်တတီၤခံတီၤသၢတီၤလီၤန့ၣ် ဖဲလၢအတုၤလၢဖီတၢၣ်န့ၣ်ဒီး အဝဲသ့ၣ်ကဘၣ်ခီဂာ်ဝဲဒၣ်တၢ်ပူၤယိာ်တခါဒီး, ဒီးဖဲန့ၣ် ပှၤအါဂၤန့ၣ် အဝဲသ့ၣ်ပိာ်လီၤဝဲဒၣ်အထူၣ်စုညါဒီးပိာ်ထီၣ်ဝဲဒၣ် ဒီးလဲၤသကိးဝဲဆူ ပှၤဘၣ်ခီဒီးတုၤလၢဖီတၢၣ်အဆၢကတီၢ်န့ၣ်, အဝဲန့ၣ်မ့ၢ်လၢအဝဲဖၠးတဲာ်ဖၠးတဲာ်ဖၠးတဲာ်ဝဲဒၣ်အဃိသတးန့ၣ် အဝဲပိာ်ဝဲဒၣ်အထူၣ်စုညါတဘ့ၣ်အံၤန့ၣ် တတုၤဃီၤလၢၤဘၣ်ဒီး အဝဲလီၤတဲာ်ကွံာ်န့ၣ်လီၤ. ပကထံၣ်ဘၣ်ဖဲအံၤ ပှၤတဂၤအံၤစ့ၢ်ကီး မ့ၢ်ပှၤတဂၤလၢအိၣ်မူဒၣ်ကဖီကယုၢ်, တၢ်လၢအဲၣ်ဒိးမၤန့ၣ်မၤဒၣ်ဖဲအသး တဆိကမိၣ်ဝဲဒၣ်ဘၣ်. တၢ်လၢကဟဲခါဆူညါစ့ၢ်ကီး တကွၢ်ထံကွၢ်ဆး တဆိကမိၣ်ထံဆိကမိၣ်ဆးဘၣ်. အိၣ်ဒၣ် အမူမဲာ်အမးမဲာ် ကတဲမ့ၢ်နီၤ, အမူမဲာ်အမးမဲာ် တၢ်အုၣ်ပိာ်ထံပိာ်ယီၤကိး တသ့ၣ်ညါထံဒီးထံယီၤအသိးအဃိန့ၣ် လၢခံကတၢၢ်န့ၣ် တၢ်အိၣ်မူဖီကယုၢ်အံၤန့ၣ် ဆှၢအီၤဆူတၢ်ဟးဂူာ်ဟးဂီၤန့ၣ်လီၤ. တၢ်အိၣ်မူခံခါတခါန့ၣ် တၢ်အိၣ်မူလီၤတံၢ်လီၤဆဲးန့ၣ်လီၤ. တၢ်အိၣ်မူလီၤတံၢ်လီၤဆဲးန့ၣ်လီၤ. ဒ်ပမ့ၢ်ယွၤအဖိ, ဒီးဒ်ပမ့ၢ်ပှၤစူၢ်က့ၤနာ်က့ၤတၢ်တဂၤအသိး, တကးဒံးဘၣ် ဒ်ပမ့ၢ်ပှၤကညီအသိး, ပှၤကလုာ်ကလုာ်အသိးန့ၣ် ပကဘၣ်အိၣ်ဒီးတၢ်ပာ်လီၤပသး, တၢ်ပာ်လီၤပနီၣ်ထိၣ်, ပတၢ်အိၣ်မူလီၤတံၢ်လီၤဆဲးန့ၣ်လီၤ. ဖဲလၢပသးစၢ်ဆၢကတီၢ်, တၢ်လၢတၢ်ပာ်လီၤပသးမ့ၢ်နီၤ, တဂၤဒီးတဂၤတၢ်ပာ်လီၤပသးဒ်တဂၤမ့ၢ်နီၤ, ဖဲလၢပသးစၢ်ဆၢကတီၢ်န့ၣ် ပထံၣ်ဘၣ်ဒီးတၢ်အါမး, ဒ်န့ၣ်အသိး ပရ့လိာ်ဘၣ်ပသးဒီးပသကိးသ့ၣ်တဖၣ်အါမး, ဒီးဖဲန့ၣ် တၢ်လၢ ယပလၢၢ်ဘၣ်တခါ, ဖဲ တိုင်းရင်းသား အကျါန့ၣ် ယပလၢၢ်ဘၣ်လၢဒ်သိးဆီသ့ၣ်တဖၣ်န့ၣ် အဝဲသ့ၣ်တဲတၢ်သ့, ဆီသ့ၣ်တဖၣ်န့ၣ်တဲတၢ်သ့, ဒီးဖဲန့ၣ် ယရ့ဘၣ်ဒီးဆီတဂၤန့ၣ် တဲဒၣ်တုၤဒၣ်လဲာ်လၢအတဘျီခီမ့ၢ်နီၤ, နဆိကမိၣ်န့ၣ် နအဲၣ်ဒိးပာ်ဃုာ်လီၤ, နအဲၣ်ဒိးပာ်ဃုာ်နာ်က့လီၤ. တၢ်တခါလၢ ယနီၢ်ကစၢ်ဒၣ်အံၤ ယပာ်လီၤသးလီၤတံၢ်လီၤဆဲးန့ၣ်, မုၢ်တနံၤတၢ်ဃုထၢလၢယဂီၢ်န့ၣ် ကဘၣ်မ့ၢ်ပှၤကညီကလုာ်ဒ်သိးသိးအံၤမ့ၢ်နီၤ, ပတဲလၢတၢ်လီၤတံၢ်လီၤဆဲးမ့ၢ်နီၤ, ယဖိသၣ်ကတဲဝဲ, ယဆိကမိၣ်, ပမ့ၢ် ယဆိကမိၣ်, တၢ်တၢတခါန့ၣ် ကဘၣ်မ့ၢ်ဝဲဒၣ်ပှၤကညီလီၤ. တၢ်ပာ်လီၤပသးလီၤတံၢ်လီၤဆဲး, ဒ်န့ၣ်အသိး အအံၤမ့ၢ်ဒၣ်တၢ်ဒိတခါလၢ ပတၢ်လဲၤခီဖျိလၢသးစၢ်ကတီၢ် ပတၢ်ပာ်လီၤပသး, ဒီးဒ်ပမ့ၢ်ခရံာ်ဖိတဂၤအသိးန့ၣ် ပကဘၣ်သူၣ်လီၤစ့ၢ်ကီးပသး, ပတၢ်နာ် လီၤတံၢ်လီၤဆဲးလၢကစၢ်ယွၤအစုပူၤန့ၣ်လီၤ. ခီဖျိလၢပတၢ်စူၢ်တၢ်နာ်န့ၣ် ပမ့ၢ်တပာ်လီၤအီၤ, ပမ့ၢ်တသူၣ်လီၤအီၤ လီၤတံၢ်လီၤဆဲး လၢကစၢ်ယွၤအစုပူၤ, ဒ်န့ၣ်အသိး ဒ်ပမ့ၢ်ခဝ့ၡၢၣ်ဖိတဂၤအသိး ပမ့ၢ်တသူၣ်လီၤပသး ဒ်ခဝ့ၡၢၣ်အတၢ်စူၢ်တၢ်နာ်အဂံၢ်ထံးဘၣ်န့ၣ်, ဖဲလၢပထံၣ်ဒီးတၢ်ကရူၢ်ကရၢသ့ၣ်တဖၣ်န့ၣ် ပပာ်ဃုာ်ဝဲဒၣ်သ့, ဒ်န့ၣ်အသိး ဖဲလၢပထံၣ်ဘၣ်ဒီးတၢ်ကီတၢ်ခဲ တၢ်ကွၢ်ဆၢၣ်မဲာ်တၢ်တၢ်သ့ၣ်တဖၣ်အခါန့ၣ်, ပလီၤမၢ်ကွံာ်ဝဲဒၣ်သ့ လၢတၢ်သ့ၣ်တဖၣ်အံၤ အကျါသ့ၣ်န့ၣ်လီၤ. ကလီၤဝါဖိအတၢ်ကတိၤတဲဝဲဒၣ် no pain no gain, တၢ်တူၢ်ဆါသးမ့ၢ်တအိၣ်န့ၣ် တၢ်မၤနၢၤတအိၣ်ဘၣ်. ဒ်န့ၣ်အသိး no cross no crown, ထူၣ်စုညါမ့ၢ်တအိၣ်န့ၣ် ခိၣ်သလုးစ့ၢ်ကီးတအိၣ်ဝဲဒၣ်ဘၣ်. ဘၣ်မနုၤအဃိသတးလၢပတဲဒ်န့ၣ်လဲၣ်န့ၣ်, တၢ်လၢပတၢ်အိၣ်မူန့ၣ် တမ့ၢ်တၢ်လၢပလဲၤခီဖျိအီၤအပူၤန့ၣ် တအိၣ်ထဲတၢ်အသူၣ်ခုသးခု တၢ်မုာ် တၢ်ဃူတၢ်ဖိးဘၣ်. မ့ၢ်တခီန့ၣ် ပဘၣ်လဲၤခီဖျိစ့ၢ်ကီး တၢ်သဘံၣ်သဘုၣ်သ့ၣ်တဖၣ်အိၣ်ဝဲ, တၢ်ကီတၢ်ခဲသ့ၣ်တဖၣ်အိၣ်ဝဲ, ပကထံၣ်ဘၣ် cake တဖျၢၣ်န့ၣ် ကကဲထီၣ်ဝဲဒၣ်လၢ cake အဂ့ၤအဂီၢ်န့ၣ် ကဘၣ်တၢ်ဘၢအီၤလၢမ့ၣ်အူ, ဒ်န့ၣ်အသိး ထူသ့ၣ်တဖၣ်စ့ၢ်ကီး ကကဲထီၣ်ဝဲဒၣ်လၢထူအဂ့ၤ, ပှၤအါဂၤထံၣ်ဒီး သးစဲဝဲဒၣ်အဂီၢ်န့ၣ် အဝဲသ့ၣ်ဘၣ်လဲၤခီဖျိဘၣ် ဘၣ်တၢ်ပှံၤအီၤလၢမ့ၣ်အူအသိးန့ၣ်, ပတၢ်အိၣ်မူစ့ၢ်ကီး ဘၣ်တၢ်ပှံၤပှၤ တဘျီတခီၣ်န့ၣ် ကစၢ်ယွၤပှံၤပှၤ, ယခးစၢ်ဘၣ်န့ၣ်မး, ကစၢ်ယွၤပှံၤပှၤလၢတၢ်ကီတၢ်ခဲ, ဘၣ်ဆၣ်သနာ်က့ ခီဖျိလၢတၢ်ကီတၢ်ခဲအံၤအဃိသတးန့ၣ် ပပလၢၢ်အါထီၣ်ဘၣ်ဝဲဒၣ်ကစၢ်ယွၤ, ပမ့ၢ်အိၣ်ဘၣ်လီၤဘီၣ်ဘီၣ်ညီညီန့ၣ် တၢ်မုာ်တၢ်ခုၣ်အဆၢကတီၢ်န့ၣ် ပတၢ်ပလၢၢ်ဘၣ်ကစၢ်ယွၤစှၤဝဲဒၣ်. ဘၣ်ဆၣ်သနာ်က့ တုၤမ့ၢ်တၢ်ခုချံနီၢ်သးစုကတၢၢ်ခီၣ်ကတၢၢ်လီၤန့ၣ် ပတၢ်သန့ၤပသးလၢကစၢ်ယွၤစ့ၢ်ကီးအါထီၣ်ဝဲဒၣ်. ဒ်န့ၣ်အသိး တၢ်မၤလီၤတံၢ်လီၤဆဲးက့ၤ ပတၢ်အိၣ်မူလၢတၢ်အိၣ်ဂၢၢ်ဆိးကျၢၤလၢကစၢ်ယွၤစ့ၢ်ကီးအါထီၣ်ဝဲဒၣ်. တကးဒံးဘၣ် ကစၢ်ယွၤလၤကပီၤစ့ၢ်ကီးအိၣ်ဖျါအါထီၣ်ဝဲဒၣ်လၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. ပမ့ၢ်ကွၢ်လၢ လံာ်စီဆှံအပူၤန့ၣ် ပှၤလၢပကြၢးဟံးန့ၢ်တၢ်မၤလိဒီးပှၤလၢပကြၢးကွၢ်လိအဒိၣ်ကတၢၢ် မ့ၢ်ဝဲဒၣ်စီၤယိၤဘး. ဘၣ်မနုၤအဃိလဲၣ်န့ၣ် ပမ့ၢ်တဲစီၤယိၤဘးဂ့ၢ်စိ ပသ့ၣ်ညါခဲလၢာ်လီၤနီၤ. ပသ့ၣ်ညါကစၢ်ယွၤတဲဝဲဒၣ် ထဲအသးသမူန့ၣ် တဘၣ်ထီၣ်ဘူၣ်တဂ့ၤ, ဒီးဖဲအံၤန့ၣ် ပထံၣ်ဘၣ်လၢစီၤယိၤဘးအတၢ်ကွၢ်ဆၢၣ်မဲာ် ဖိသ့ၣ်တဖၣ် တၢ်ထူးတၢ်တီၤ တၢ်လီၤမုၢ်လီၤမၢ်ခဲလၢာ်ခဲလၢာ်ဒီး ဖဲအံၤ အကစၢ်နာ်က့ဘၣ်တူၢ်တၢ်ဆါ ပမ့ၢ်တူၢ်ဘၣ်ထဲသိးအီၤန့ၣ် နၤဒီးယၤ ပကအိၣ်မူ ပတၢ်လီၤတံၢ်လီၤဆဲးအံၤ ကမ့ၢ်ဒ်လဲၣ်ဘၣ်နီၤ. ဘၣ်ဆၣ်နာ်က့အံၤလီၤ ပကထံၣ်ဘၣ်လၢစီၤယိၤဘးဝဲမ့ၢ်ဘၣ်တူၢ်တၢ်ထဲအံၤဘၣ်ဆၣ် ဖဲလၢယိၤဘးအဆၢဒိၣ် 13 အဆၢဖိ 15 န့ၣ် တဲဘၣ်ပှၤလၢ ကွၢ်ကွၢ်, ကမၤသံဒၣ်ဝဲယၤ, ဘၣ်ဆၣ်ဒီးယကသန့ၤယသးလၢအီၤလီၤ. အဝဲအတၢ်နာ်ယွၤလီၤတံၢ်လီၤဆဲး, အတၢ်သးတီဒီးယွၤလီၤတံၢ်လီၤဆဲး, အတၢ်အိၣ်မူန့ၣ်လီၤတံၢ်လီၤဆဲးဒၣ်လၢကစၢ်ယွၤအပူၤန့ၣ်လီၤ. အဃိသတးန့ၣ် ခီဖျိလၢ ပကထံၣ်ဘၣ် ကစၢ်ယ့ၣ်ၡူးခရံာ်စ့ၢ်ကီးစံးဘၣ်ပှၤလၢ လၢဟီၣ်ခိၣ်အံၤ သုကဘၣ်ဖှီၣ်လီၤ, ဘၣ်ဆၣ်ဒီးပာ်သုသးခူတလၢာ်တက့ၢ်, ယမၤနၢၤလံဟီၣ်ခိၣ်လံနီၤ. ကစၢ်ခရံာ်စ့ၢ်ကီးတတဲပှၤလၢ ပကဘၣ်ဟဲအိၣ်မုာ်ဟဲအိၣ်ပျီၣ်ဘၣ်, သုကဘၣ်အဖှီၣ်လီၤ. ပမ့ၢ်ကွၢ်စီၤယိၤဘးန့ၣ် တၢ်ဖှီၣ်မနုၤဖိညါလၢအဂီၢ်နီၤ, ဘၣ်ဆၣ်နာ်က့ အဝဲတၢ်အိၣ်မူလီၤတံၢ်လီၤဆဲးလၢကစၢ်ယွၤအပူၤ အိၣ်ဒီးတၢ်သးတီတုၤလၢတၢ်လၢတၢ်ပှဲၤတစုအဃိသတးန့ၣ်, လၢခံကတၢၢ်ဖဲလၢ လံာ်ယိၤဘးအဆၢဒိၣ် 42 အဆၢဖိ 12 န့ၣ် စံးဘၣ်ပှၤလၢ ဒီးယွၤဆိၣ်ဂ့ၤစီၤယိၤဘးအကတၢၢ်ဒိၣ်န့ၢ်အခီၣ်ထံးန့ၣ်လီၤ. ဒီးယွၤဆိၣ်ဂ့ၤစီၤယိၤဘးအကတၢၢ်ဒိၣ်န့ၢ်အခီၣ်ထံးန့ၣ်လီၤ. ဒီးပှၤခံဂၤတဂၤ မ့ၢ်ဝဲဒၣ် တၢမိၤၡ့အဆၢဒိၣ် 6 ပမ့ၢ်ဖးဖဲန့ၣ်န့ၣ် ပထံၣ်ဘၣ်ဝဲဒၣ်စီၤနိအၤ, ဖဲန့ၣ် ကစၢ်ယွၤန့ၣ် တ့လီၤဝဲဒၣ် တၢ်ဘၣ်တ့တခါဘၣ်တခါဒီး ပမ့ၢ်ဖးန့ၣ် ဖျါလၢဒ်သိးလၢ ဟီၣ်ခိၣ်ဖိသ့ၣ်တဖၣ်န့ၣ် အၢထီၣ်ဝဲတုၤဒၣ်လဲာ်လၢ ကစၢ်ယွၤန့ၣ် ပီၢ်ယၢ်လီၤဘၣ်အသး, လံာ်စီဆှံဒ်ပာ်ဖျါဝဲဒ်န့ၣ်နီၤ. ဖဲအံၤန့ၣ် ပကထံၣ်ဘၣ်လၢ စီၤနိအၤ မ့ၢ်ပှၤတဂၤလၢ အိၣ်မူလီၤတံၢ်လီၤဆဲးလၢကစၢ်ယွၤစုပူၤ, ကစၢ်ယွၤအကဒုမ့ၢ်နီၤ, အိၣ်မူလီၤတံၢ်လီၤဆဲးလၢကစၢ်ယွၤအပူၤ, အဝဲတကဒံကဒါဝဲဘၣ်, ပှၤဟီၣ်ခိၣ်ဖိ ပှၤဂုၤပှၤဂၤ မ့ၢ်အိၣ်မူဒ်လဲၣ်ဘၣ်ဆၣ်, စီၤနိအၤနီၢ်ကစၢ်ဒၣ်ဝဲန့ၣ် အိၣ်မူဝဲဒၣ်တီတီလိၤလိၤ, တီဒီးကစၢ်ယွၤ, ဒိကနၣ်ကစၢ်ယွၤအကလုၢ်အဃိသတးန့ၣ်နီၤ, လၢတၢ်ထံဒိၣ်ဘၢတၢ်အကျါန့ၣ်နီၤ, ပထံၣ်ဘၣ်လၢအဝဲပူၤဖျဲးဝဲဒၣ်ဟံၣ်ဖိဃီဖိန့ၣ်လီၤ. အဃိသတးန့ၣ် ပတၢ်အိၣ်မူပူၤန့ၣ်နီၤ, ပတၢ်ဃုထၢ ကမ့ၢ်ဝဲဒၣ်တၢ်လီၤတံၢ်လီၤဆဲး, သုတမ့ၢ်သးခံဖျၢၣ် လၢနကပၤကဂ့ၤဧါ, လံတပၤကဂ့ၤဧါ, ဖဲလၢအသၣ်တကပၤန့ၣ် ပကလဲၤဧါ, သုတမ့ၢ်ဒ်န့ၣ်စ့ၢ်တဂ့ၤမ့ၢ်နီၤ. ကီခဲအဆၢကတီၢ်ဘၣ်ဆၣ်နာ်က့ ပကမ့ၢ်ပှၤလၢအိၣ်မူလီၤတံၢ်လီၤဆဲး လၢကစၢ်ယွၤအစု, ကစၢ်ယွၤအပူၤ, ပကသန့ၤပသးလၢအီၤလီၤတံၢ်လီၤဆဲးန့ၣ် မ့ၢ်ဝဲဒၣ်တၢ်ဂ့ၢ်ဖိခံဘီတဘီန့ၣ်လီၤ. ဒီးတၢ်ကတိၤလၢခံတစဲးဖိန့ၣ် တၢ်အဒိဖိအိၣ်ဝဲဒၣ်ခါ တဲဒၣ် စီၤပၤလၢအပၢတ့ၢ်ဝဲဒၣ်ကီၢ်ပယီၤလၢခံကတၢၢ်, အဝဲအိၣ်ဒီးဖိခွါခံဂၤ, ခံဂၤန့ၣ် အဝဲတုၤမ့ၢ်လၢအဝဲကအိၣ်ဘှံးလီၤန့ၣ် အဝဲအဲၣ်ဒိးဟ့ၣ်ခီဂ့ၤဝဲဒၣ် မူဒါသ့ၣ်တဖၣ်လၢအဖိခွါန့ၣ်လီၤ. ဒီးဖဲန့ၣ်တမ့ၢ်ဝဲဒၣ်အဘီထီၣ်ဝဲဒၣ်ဃိာ်, ဒီးဘီထီၣ်ဝဲဒၣ်ဃိာ်လီၤန့ၣ် ဖိခွါအဒိၣ်တဂၤန့ၣ် အဝဲမၤဝဲဒၣ် ဂ့ၤဂ့ၤဘၣ်ဘၣ်လီၤတံၢ်လီၤဆဲးလီၤ. တၢ်ဆၢကတီၢ်မ့ၢ်တံာ်တာ်ဒ်လဲၣ်ဘၣ်ဆၣ် အဝဲအတၢ်ပညိၣ်န့ၣ် ကဘၣ်မ့ၢ်ဝဲဒၣ်လၢ တၢ်မၤတခါလၢသးမၤအံၤန့ၣ် ကအိၣ်ဂၢၢ်ကျၢၤဝဲဒၣ်, ကဘၣ်လီၤတံၢ်လီၤဆဲးဝဲဒၣ်, ဒီးကဘၣ်ကျၢၤဝဲဒၣ်န့ၣ်လီၤ. ဘၣ်ဆၣ်ဖိခွါအဆံးတဂၤန့ၣ် အဝဲအဲၣ်ဒိးသးလီဒၣ်, အဲၣ်ဒိးပၢတၢ်, အဲၣ်ဒိးပၢတၢ်လီၤန့ၣ် အဝဲဘီဝဲဒၣ် ကဝံစိစိအဂီၢ်န့ၣ်လီၤ. ဒီးဖဲန့ၣ် အဝဲဘီဝဲဒၣ်တဆီဘၣ်တဆီဒီးအတၢ်ဝံစိ, ခီဖျိလၢအပၢ်န့ၣ်တဲဃာ်ဝဲစီၤ အတၢ်ဝံစိလီၤန့ၣ် အဝဲကဲဘၣ်ဝဲဒၣ်စီၤပၤ, ဘၣ်ဆၣ်အဝဲအတၢ်ဘီဃိာ်သ့ၣ်တဖၣ်အံၤန့ၣ် ခီဖျိလၢအဝဲမၤဒၣ် ပ ပကတဲလဲၣ် တမၤဝဲလီၤတံၢ်လီၤဆဲးအဃိသတးန့ၣ် လီၤမုၢ်လီၤပှီၢ်ကွံာ်ဝဲဒၣ်. မ့မ့ၢ်လၢဖိခွါဆံးတဂၤန့ၣ်ဒီး အဝဲမ့ၢ်တကဲဘၣ်ဝဲဒၣ် စီၤပၤဘၣ်ဆၣ်ဒီး တၢ်လၢအဝဲမၤတ့ၢ်ဝဲဒၣ်သ့ၣ်တဖၣ်န့ၣ်ဒီး အိၣ်ဂၢၢ်ကျၢၤဝဲဒၣ်တုၤလၢခဲကနံၣ်န့ၣ်လီၤ. မ့ၢ်တၢ်ပာ်ဖျါထီၣ်ဝဲဒၣ်လၢ ပှၤခံဂၤအံၤအတၢ်အိၣ်မူ အပူၤတဂၤဒ် အဝဲ လၢ ပကတဲလဲၣ် ပာ်ဖျါထီၣ်ဝဲဒၣ်လၢ တၢ်တၤတခါအဖီခိၣ်န့ၣ် ပပလၢၢ်ဘၣ်လၢ အဝဲ တၢ်ဖံးတၢ်မၤလၢအမၤဝဲတခါန့ၣ် တမၤဝဲလီၤတံၢ်လီၤဆဲးဘၣ်. ဝဲၢ်တဂၤအံၤန့ၣ် လံတခီတၢ်ခွဲးတၢ်ယာ်တၢ်သးမံအိၣ်ဘၣ်ဆၣ် တၢ်လၢအမၤဝဲတခါန့ၣ် မၤဝဲဒၣ်လီၤတံၢ်လီၤဆဲးန့ၣ်လီၤ. ပယီၤဖိအတၢ်ကတိၤစံးဘၣ်ပှၤလၢ ငုတ်မိသဲ တတ်နိုင်ဖျါရောက် တုၤမ့ၢ်ပမၤလီၤန့ၣ် အလီၢ်အိၣ်လၢပကဘၣ်မၤလီၤတံၢ်လီၤဆဲး တုၤလၢပမၤနၢၤတၢ်န့ၣ်လီၤ. အဃိသတးန့ၣ် တၢ်လံာ်စီဆှံလၢအစံးဘၣ်ပှၤလၢ ယၤကိာ်အဆၢဒိၣ် 1 အဆၢဖိ 8, ပှၤလၢအသးခံဖျၢၣ်တဂၤန့ၣ် တဂၢၢ်တကျၢၤဘၣ်လၢအကျဲနီတဘိဘၣ်. သုတအိၣ်ဒီးသးခံဖျၢၣ်လၢကဒံကဒါလၢနၢၤလံအံၤတဂ့ၤ. မ့ၢ်ဒ်န့ၣ်အသိး ပတၢ်အိၣ်မူစ့ၢ်ကီး သုတကဖီကယုၢ်တဂ့ၤ. မ့ၢ်တခီန့ၣ် ပကအိၣ်မူလီၤတံၢ်လီၤဆဲးလၢကစၢ်ယွၤအပူၤ, ဒီးပကကဲထီၣ်ဒံးတၢ်အုၣ်သးလၢ ယွၤအလၤကပီၤအဂီၢ်န့ၣ် မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါလိာ်ပသးလၢတဂီၤညါအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ပှဲၤကိးဒံနီၢ်ဂၤဒဲးတက့ၢ်. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်မုၣ်ဒိၣ်နီၢ်မး လၢမုၢ်ဂီၤနၣ်ရံၣ်အံၤ ဒုးသ့ၣ်နီၣ်ပှၤ လၢကစၢ်သးဘိယွၤအဂ့ၢ်အကလုၢ်ကထါအဃိန့ၣ်လီၤ. ဒီးအခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ် စံးထီၣ်ပတြၢၤကစၢ်သးဘိယွၤလၢ ဖိမုၣ်ဖိခွါဖိသ့ၣ်တဖၣ်အအိၣ်န့ၣ်လီၤ. ဖိဒီးကစၢ်ဘၣ်လီၤကလဲာ် လၢနတၢ်ဒဲးဘး, ဘၣ်တၢ်ခဲလၢာ်လၢယွၤအသးကပီၤ. ဒ်သိးထီၣ်ဒ်ထူးတၢ်လၢနဂီၢ်, သုတၢ်အဲၣ်နၤတၢ်ဖိကမ့ၢ်လီၤစိၤ, နီၢ်ခိနီၢ်ကစၢ်ဘၣ်လီၤကလဲာ် လၢနတၢ်ဒဲးဘး, ဘၣ်တၢ်ခဲလၢာ်လၢယွၤအသးကပီၤ. ဘၣ်တၢ်ခဲလၢာ်လၢယွၤအသးကပီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်မုၣ်သ့ၣ်တဖၣ်မ့ၢ်ဂ့ၤ, ဒီးပဖိမုၣ်ဖိခွါကိးဒံနီၢ်ဂၤဒဲး လၢသးအိၣ်စံးထီၣ်ပတြၢၤ ကစၢ်သးဘိယွၤအဃိန့ၣ်လီၤ. ဒီးမုၢ်တဂီၤညါအံၤန့ၣ် ပှၤလၢကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ် ပညါတဘိန့ၣ်လီၤ. ဒီးပညါတဘိဒုးအဝဲသ့ၣ်ညါဝဲဒၣ်န့ၣ်လီၤ. လၢမဟါက ပသ့ၣ်ညါဘၣ်လၢပညါတလီကၠံမိၣ်, ပညါဘျဲၣ်, ခီဖျိအကစၢ်ပဲာ်နီၣ်လီၤလၢဟံၣ်မဲာ်ညါလီၤ. နာ်က့န့ၣ် ဆိုင်ကယ် တွဲဘီးတခိၣ်န့ၣ် အတၢ်တရူးအီၤအဃိသတးန့ၣ် ပသ့ၣ်ညါဘၣ်လၢ ဘၣ်ဒိဘၣ်ထံးတဆံးတက့ၢ်မး, နာ်က့န့ၣ် တတုၤဒုတတုၤဒုတဆါဟ့ၣ်ဘၣ်. နာ်က့န့ၣ် နဂီၢ်ဒဲး အဝဲန့ၣ်တမ့ၢ်လၢအတၢ်ဂ့ၢ် အတၢ်အိၣ်ဆူၣ်အိၣ်ချ့န့ၣ်ဂ့ၤက့ၤဆိးဘၣ်မးနီၤ. အဃိသတးန့ၣ် ပကသ့ၣ်နီၣ်ဘၣ်အီၤလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးပသ့ၣ်ညါဘၣ်လၢမုၢ်တနံၤညါအံၤန့ၣ် ပှၤလၢအချုးန့ၢ်ဝဲ နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်န့ၣ်ကအိၣ်ဝဲ, ဒီးဒ်န့ၣ်အသိးတနီၤန့ၣ် ချုးန့ၢ်ဝဲဒၣ် နံၣ်သးခုသ့ၣ်တဖၣ်စ့ၢ်ကီးကအိၣ်ဝဲဒၣ်န့ၣ်လီၤ. ဒီးပသ့ၣ်ညါဘၣ်လၢ ခီဖျိလၢ ရာသီကူးပြောင်း အဃိဒၣ် ပသ့ၣ်ညါဘၣ်လၢ တၢ်ဘၣ်တမုာ်ဘၣ်ဝါညီအါဝဲနီၤ, အဃိပကသ့ၣ်နီၣ်ဘၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. တချုးလၢပလဲၤဒံးလၢတၢ်ထုကဖၣ်ဒံးဘၣ်ဒီး ပစံးဘျုးစံးဖှိၣ်ဘၣ်က့ၤ ကစၢ်သးဘိယွၤဒိၣ်နီၢ်မးန့ၣ်လီၤ. မ့ၢ်လီၤကစၢ်သးဘိယွၤအဘျုး ထူးတီၤလၢပဂီၢ်အဃိလီၤ. မၤတဲလီၤလိၢ်လီၤလးလၢပဂီၢ်စ့ၢ်ကီးလီၤ. အဃိသတးန့ၣ် ပအိၣ်ဘၣ်လၢအဂၢၢ်ပူၤ ထီဘိဒီးထီဘိ လၢတၢ်သဘျ့ပရ့လိာ်ဘၣ်ပသးဒီးအီၤ, ဒီးတကးဒံးဘၣ် ပနၢ်ဟူဘၣ်စ့ၢ်ကီး အကလုၢ်ကထါတၢ်မ့ၢ်တၢ်တီစီဆှံသ့ၣ်တဖၣ် ဟ့ၣ်ဂံၢ်ဟ့ၣ်ဘါပှၤ ဒုးဆူၣ်ထီၣ်ပသးအဂံၢ်ဘါ ဒီးပတၢ်နာ်သ့ၣ်တဖၣ်ဂၢၢ်ထီၣ်ကျၢၤထီၣ်, ဒီးပသ့ၣ်ညါဘၣ်လၢပကဘၣ်မ့ၢ်ဖိသ့ၣ်တဖၣ်လၢ မုၢ်လၢ်တၢ်လၢလိၤလိၤလၢအအိၣ်စ့ၢ်ကီးအဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး, ဒီးပစံးဘျုးဘၣ်စ့ၢ်ကီးမုၢ်ဂီၤနၣ်ရံၣ်အံၤ ပသရၣ်မုၣ်လၢအဝဲဟ့ၣ်ဂံၢ်ဟ့ၣ်ဘါပှၤ ဟ့ၣ်ခီဟ့ၣ်နီၤပှၤ ဒုးသ့ၣ်နီၣ်ပှၤလၢကစၢ်သးဘိယွၤအကလုၢ်ကထါအဃိန့ၣ်လီၤ. ဒီးဒ်န့ၣ်အသိးပစံးဘျုးဆိစ့ၢ်ကီး ပညါတဘိ လၢကခၢၣ်လၢကဆှၢပှၤ လၢတၢ်ထုကဖၣ်မ့ၢ်ဂ့ၤ, ဒီးပသရၣ်ဒိၣ်လၢကခၢၣ်လၢကဟ့ၣ်က့ၤပှၤလၢတၢ်ဆိၣ်ဂ့ၤမ့ၢ်ဂ့ၤ, ပစံးဘျုးဆိဘၣ်ဝဲမ့ၢ်သ့ၣ်န့ၣ်လီၤ. ဒီးခဲအံၤဆိန့ၣ် ပဝဲကိးဒံနီၢ်ဂၤဒဲး ပကရူၢ်သကိး ပဂီၤထၢၣ်သပမီထိၣ်လၢအဆိန့ၣ်လီၤ. ခံကွဲးနီၣ်တၢ်အဆၢဒိၣ်နွံ အဆၢဖိ14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲ, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ်တဖၣ် ကွံာ်ယၤလၢဟီၣ်ခိၣ်လီၤ. နတီၤလီၤယၤ လၢယွၤမံၤန့ၣ် မၤဘျါကယဲၢ် ပဃ့ဘါထုကဖၣ်သကိးလၢသးတဖျၢၣ်ဃီ, ပပၢ်အိၣ်လၢမူခိၣ်ဧၢ, ပစံးဘျုးနၤလၢတၢ်ခဲလၢာ်အဃိလီၤ. နမ့ၢ်ပဂံၢ်ပဘါ, နမ့ၢ်တၢ်သန့ၤပသးအလီၢ်လီၤ. နအဲၣ်ပှၤ, နပာ်မူပှၤ, နဟ့ၣ်ပှၤတၢ်ခွဲးတၢ်ယာ်လၢ ပကမူဒံးဒီးအိၣ်ဒီးတၢ်စံးဘျုးနၤတကးဒံးဘၣ်, ပကပာ်ဖှိၣ်ထီၣ်ပသးလၢသရိာ်စိမိၤအပူၤကိးဂီၤဒဲး, ဒီးဆၢကတီၢ်ခဲအံၤ ပပာ်ဖှိၣ်ထီၣ်ပသးအါဒံအါဂၤလၢသရိာ်စိမိၤအပူၤ တကးဘၣ် လၢလီၢ်ဘူးလီၢ်ယံၤလၢထံလီၢ်ကီၢ်ပူၤလၢ ဆဲးကျိးန့ၢ်တီၤ, ဒီးပအိၣ်ဒီးခိၣ်နၢ်မိၢ်ပၢ်သရၣ်သမါ ဒီပုၢ်ဒီဝဲၢ်သ့ၣ်တဖၣ်လၢထံဂၤကီၢ်ဂၤလၢဘူၣ်သကိးဘါသကိးတၢ်ဒီးပှၤလၢဆၢကတီၢ်ခဲအံၤအဃိ, ပစံးဘျုးနၤဒိၣ်မးန့ၣ်လီၤ. တၢ်အိၣ်သးတဒ်သိးဘၣ်, ဆၢကတီၢ်တဒ်သိးဘၣ်, ဘၣ်ဆၣ်ဒီးလၢသးတဖျၢၣ်ဃီ ဖဲဃီဆူနခီၣ်ထံးမဲာ်ညါလီၤ. ပၢ်စီဆှံယွၤဧၢ, တၢ်ဘျုးဒိၣ်မးလၢနထုးဖှိၣ်ဝၣ်ဖှိၣ်ပှၤအဃိလီၤ. ပအိၣ်ဒီးတၢ်ခွဲးတၢ်ယာ်လၢပကဘူၣ်ထီၣ်ဘါထီၣ်ဘၣ်နၤပှဲၤဒီးတၢ်သဘျ့, ဒီးနၢ်ဟူဘၣ်ကစၢ်ကလုၢ်ကထါသ့ၣ်တဖၣ်ကိးဂီၤဒဲးအဃိ တၢ်ဘျုးဒိၣ်မးလီၤ. လၢတၢ်အိၣ်သးဆၢကတီၢ်အဃိ ပှၤအါဒံအါဂၤအဲၣ်ဒိးဘူၣ်ထီၣ်ဘါထီၣ်ကစၢ်သးဘိဒ်သိးပှၤ, ဘၣ်ဆၣ်သနာ်က့ဒီးတၢ်ခွဲးတၢ်ယာ်တအိၣ်ဘၣ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ပဝဲသ့ၣ်တဖၣ် ပဘၣ်ဆိၣ်ဂ့ၤလီၤဆီအဃိ တၢ်ဘျုးဒိၣ်မးလီၤ. မၤစၢၤပှၤဒ်သိးပကမ့ၢ်ပှၤသ့ၣ်တဖၣ်လၢ တိၢ်န့ၢ်ဖံးဃာ်ကစၢ်အကလုၢ်ကထါ, ဒီးမူထွဲမၤထွဲ ကဲထီၣ်တၢ်ကပီၤ ကဲထီၣ်တၢ်ဆိၣ်ဂ့ၤလၢပှၤဂၤအဂီၢ်ကသ့န့ၣ် ဝံသးစူၤ ပျဲနသးမုၢ်စီဆှံပၢပၢၤပှၤ ဒီးသိၣ်လိပှၤ ဒီးမၤစၢၤပှၤလၢပတၢ်အိၣ်မူပူၤန့ၣ်တက့ၢ်. ပစံးဘျုးကစၢ်သးဘိဒိၣ်မး တဂီၤညါအံၤ ခီဖျိကစၢ်အဖိမုၣ် ပနၢ်ဟူဘၣ် ပသ့ၣ်နီၣ်ထီၣ်က့ၤလၢပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်မူဂ့ၤဂ့ၤဘၣ်ဘၣ် သုတအိၣ်ဒီးသးခံဖျၢၣ်တဂ့ၤ, မ့မ့ၢ်တခီ ပကကွၢ်ထီၣ်တၢ်ဆူကစၢ်အိၣ်လိၤလိၤ, ပကအိၣ်မူလၢတၢ်ဘၣ်ကစၢ်အသးလီၤတံၢ်လီၤဆဲး, ဒီးပတၢ်အိၣ်မူန့ၣ် ပကလီၣ်ဖျါထီၣ်ကစၢ်အလၤကပီၤအစိကမီၤကသ့, ပကကဲထီၣ်တၢ်ဆိၣ်ဂ့ၤ ပှၤကထံၣ်ပှၤဒ်သိးပမ့ၢ်ပှၤခရံာ်ဖိတံၢ်နီၢ်သ့ၣ်တဖၣ်ကသ့အဂီၢ် အဃိသတးဒီးတၢ်ဘျုးဒိၣ်မးလီၤ. သရၣ်မုၣ်စ့ဒိၣ်ထူ မ့ၢ်မိၢ်တဂၤလီၤ. မ့ၢ်စ့ၢ်ကီးပှၤမၤတၢ်သးခုကစီၣ်တဂၤလီၤ. ဒီးအံးထွဲကွၢ်ထွဲစ့ၢ်ကီးဖိလံၤသ့ၣ်တဖၣ်လၢတၢ်ခုကယာ်ကၠိ အဃိသတးဒီးပၢ်စီဆှံယွၤဧၢ, အိၣ်ဒီးမူဒါလၢအဃၢသ့ၣ်တဖၣ်လီၤ. နာ်က့ဒီးမ့ၢ်ကစၢ်ဖိမုၣ်လၢဟ့ၣ်လီၤသးနီၢ်နီၢ်လီၤ. အဃိသတး ဒ်ကစၢ်ဆိၣ်ဂ့ၤတ့ၢ်အီၤအသိး, ဆိၣ်ဂ့ၤအီၤ ဃုာ်ဒီးအဟံၣ်ဖိဃီဖိတကးဘၣ် ဖိမုၣ်ဖိခွါလၢ ဘၣ်အံးထွဲကွၢ်ထွဲဝဲသ့ၣ်တဖၣ်န့ၣ် ဘၣ်ဒုးဒိၣ်ထီၣ်ဝဲလၢနီၢ်ခိနီၢ်သးလီၤ. ပၢ်စီဆှံယွၤဧၢ, ဟ့ၣ်အီၤတၢ်ကူၣ်သ့, ဆိၣ်ဂ့ၤအီၤ, ဟ့ၣ်အီၤတၢ်ဂံၢ်တၢ်ဘါလၢလၢပှဲၤပှဲၤလၢနီၢ်ခိနီၢ်သး, ဒီးမၤစၢၤဘၣ်ဒ်သိးတၢ်ခဲလၢာ်န့ၣ် ကမ့ၢ်ဒၣ်ဝဲ တၢ်မၤလၤကပီၤနၤလၢအတၢ်အိၣ်မူပူၤကသ့န့ၣ် ဆိၣ်ဂ့ၤအီၤလၢလၢပှဲၤပှဲၤန့ၣ်တက့ၢ်. ဆိၣ်ဂ့ၤဘၣ်အဖိမုၣ်ဖိခွါသ့ၣ်တဖၣ် ကိးဒံကိးဂၤဒဲး, ကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်နုာ်လိၤနၢ်လိၤ တကးဒံးဘၣ်ဒ်အမ့ၢ်ကၠိဖိသ့ၣ်တဖၣ်အသိးဒီး ကအိၣ်ဒီးတၢ်ကျဲးစၢးလၢတၢ်မၤလိမၤဒိး ကကဲထီၣ်လိၣ်ထီၣ်တၢ်လၢအတၢ်အိၣ်မူပူၤ, ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ်ဒီးဘၣ်ဆိၣ်ဂ့ၤလၢလၢပှဲၤပှဲၤ, မုၢ်တနံၤကမ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢကဲဘျုးကဲဖှိၣ်လၢကစၢ်ဘီမုၢ်ဂီၤ လၢထံကီၢ်ပှၤကလုာ်အဂီၢ်ကသ့, ဆိၣ်ဂ့ၤမၤစၢၤဘၣ်ဖိမုၣ်ဖိခွါသ့ၣ်တဖၣ်စ့ၢ်ကီးန့ၣ်တက့ၢ်. တဘျီဃီဃုာ်လီၤ. ဆိၣ်ဂ့ၤဘၣ်သရၣ်မုၣ်လၢခိမူ ဒီးသရၣ်မုၣ်ဂ့ၤဒ့ သရၣ်မုၣ်ဆူၣ်ဆူၣ်သ့ၣ်တဖၣ်မၤသကိးတၢ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခုလၢကစၢ်အပူၤကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပၢ်စီဆှံယွၤဧၢ, ပဖိမုၣ်သရၣ်မုၣ်ဟဲဆၢစ့ၢ်ကီး မ့ၢ်ပိာ်မုၣ်ကရၢခိၣ်တဂၤလီၤ. ဘၣ်ဆၣ်ဒီးကိးဆၢကတီၢ်ဒဲးဟ့ၣ်လီၤအသးလၢ ဘီမုၢ်တၢ်သးခုကစီၣ်အဂီၢ်လီၤ. တၢ်လၢလီၤဘၣ်အီၤန့ၣ် တညဲဝဲနီတဘျီဘၣ်. တၢ်အိၣ်ဆူၣ်အိၣ်ချ့ဒုးတလၢပှဲၤကဲၣ်ဆိးဘၣ်. ဘၣ်ဆၣ်မၤဝဲလၢာ်သးလီၤ. ဆိၣ်ဂ့ၤအီၤလၢအတၢ်အိၣ်မူပူၤ, ဃုာ်ဒီးပှၤလၢမၤသကိးတၢ်ဒီးအီၤခဲလၢာ်ခဲဆ့, ဃုာ်ဒီးဝၤသးဘိလၢတၢ်ဖံးတၢ်မၤလၢက့ပူၤပှၤပူၤ, တၢ်ခဲလၢာ်န့ၣ် ကမ့ၢ်ဒၣ်ဝဲ တၢ်မၤလၤကပီၤကစၢ်ဒီး ကဘၣ်ဘျုးဘၣ်ဖှိၣ်ထူးထူးတီၤတီၤ, ကမၤလၤကပီၤဘၣ်ဒံးကစၢ်ဆူညါလၢလၢပှဲၤပှဲၤကသ့ ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပစံးဘျုးနၤလၢပအိၣ်ဒီးစဲးဖီကဟၣ်သ့ၣ်တဖၣ်, ဒီးပဖိမုၣ်လၢအံးထွဲကွၢ်ထွဲန့ၢ်ပှၤ, အဝဲဟ့ၣ်လီၤသးနီၢ်နီၢ်လီၤ. မ့ၢ်ပှၤသးစၢ်လီၤ. ဘၣ်ဆၣ်ဒီးဟ့ၣ်ဆၢဟ့ၣ်ကတီၢ်မၤလၤကပီၤကစၢ်လၢအတၢ်သ့တၢ်ဘၣ်အဃိသတးဒီး ပစံးဘျုးကစၢ်လၢ ကစၢ်ဃုထၢပာ်လီၤန့ၢ်ပှၤဖိမုၣ်လုၢ်ဒိၣ်ပှ့ၤဒိၣ်ဒ်အံၤအဃိလီၤ. ဆိၣ်ဂ့ၤအီၤလၢလၢပှဲၤပှဲၤ, ဟ့ၣ်အီၤတၢ်ဂံၢ်တၢ်ဘါလၢနီၢ်ခိနီၢ်သး, ဒ်အမ့ၢ်သးစၢ်တဂၤအသိးဒီး အိၣ်ဒီးတၢ်တိာ်ပာ်တၢ်ပညိၣ်သ့ၣ်တဖၣ်လီၤ. အတၢ်တိာ်ပာ်တၢ်ပညိၣ်သ့ၣ်တဖၣ်န့ၣ် ကလၢထီၣ်ပှဲၤထီၣ်ဝဲ ဒ်တၢ်ဘၣ်ကစၢ်အသးအသိးကသ့အဂီၢ်န့ၣ် ကစၢ်သးဘိပၢဆှၢအီၤ, ဒုးသ့ၣ်ညါအီၤ, ဒီးမၤစၢၤအီၤလၢအတၢ်အိၣ်မူပူၤစ့ၢ်ကီးန့ၣ်တက့ၢ်. ပဖိမုၣ်လၢဒိးန့ၢ်ပှၤတၢ်ဂီၤစ့ၢ်ကီးလီၤ. မ့ၢ်ပှၤမၤလိတၢ်လီ တၢ်အိၣ်ဆူၣ်အိၣ်ချ့တလၢပှဲၤဘၣ်. ဘၣ်ဆၣ်ဒီးဟ့ၣ်လီၤအသးကိးဆၢကတီၢ်ဒဲးလီၤ. ဆိၣ်ဂ့ၤအီၤလၢလၢပှဲၤပှဲၤ လၢတၢ်ဖံးလိမၤဒိးစ့ၢ်ကီး, ဟ့ၣ်အီၤခိၣ်နူာ်လၢအဂ့ၤ, ဟ့ၣ်အီၤတၢ်ဂုာ်ကျဲးစၢးလၢအဂ့ၤ, ကမ့ၢ်ပှၤတဂၤလၢဖျီၣ်စိလၢအတၢ်အိၣ်မူပူၤ, ဒီးမၤလၤကပီၤဘၣ်ကစၢ်ကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပဖိမုၣ်လၢဆှၢပှၤလၢတၢ်ဒ့စ့ၢ်ကီးလီၤ. အဝဲမူဒါလၢလီၤဘၣ်အီၤန့ၣ် မၤဝဲလၢလၢပှဲၤပှဲၤလီၤ. ထီဘိအိၣ်ဒီးတၢ်နံၤကမှံလီၤ. ပၢ်စီဆှံယွၤဧၢ, ဆိၣ်ဂ့ၤအီၤလၢလၢပှဲၤပှဲၤ လၢတၢ်ဖံးလိမၤဒိးစ့ၢ်ကီး, ဆိၣ်ဂ့ၤအီၤဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကမ့ၢ်ပှၤတဂၤလၢအိၣ်ဒီးတၢ်ဂုာ်ကျဲးစၢး, ဒီးလၢအတၢ်အိၣ်မူပူၤ ကကဲဘျုးကဲဖှိၣ် ကလဲၤထီၣ်လဲၤထီ, ကကဲဘျုးလၢဟံၣ်ဖိဃီဖိအဂီၢ်, လၢခရံာ်တၢ်အိၣ်ဖှိၣ်အဂီၢ်, လၢဘီမုၢ်တၢ်သးခုကစီၣ်အဂီၢ်, တကးဒံးဘၣ်လၢထံကီၢ်ပှၤကလုာ်အဂီၢ်ကသ့စ့ၢ်ကီး ဆိၣ်ဂ့ၤအီၤလၢလၢပှဲၤပှဲၤ ဃုာ်ဒီးအမိၢ်အပၢ်အဒီပုၢ်ဝဲၢ်သ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးလၢပအိၣ်ဒီးခိၣ်နၢ်မိၢ်ပၢ်လၢ သရၣ်သမါသ့ၣ်တဖၣ်လၢခရံာ်တၢ်အိၣ်ဖှိၣ်ပူၤဖဲအံၤလီၤ. တဂီၤညါအံၤ ပထံၣ်ဘၣ်ခိၣ်နၢ်မိၢ်ပၢ်သ့ၣ်တဖၣ်, သရၣ်သမါသ့ၣ်တဖၣ် ဘူၣ်သကိးဘါသကိးတၢ်ဒီးပှၤလီၤ. ကိးဂီၤဒဲးစ့ၢ်ကီး ပပာ်ဖှိၣ်လီၤပသးဒီးပထံၣ်ဘၣ်အဝဲသ့ၣ်ထီဘိလီၤ. တၢ်ဘျုးဒိၣ်မးလီၤ. တဂၤဒီးတဂၤ ဒီးတၢ်ဂံၢ်တၢ်ဘါဒ်လိၣ်တဂၤတစဲးတဂၤတစဲးလီၤ. မ့ၢ်မိၢ်ပၢ်သးပှၢ်သ့ၣ်တဖၣ်လီၤ. ဘၣ်ဆၣ်သနာ်က့ဒီးမ့ၢ်ပှၤသ့ၣ်တဖၣ်လၢဟ့ၣ်ဆၢဟ့ၣ်ကတီၢ် သုးဘူးသးလၢကစၢ်အအိၣ်န့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲး, ပမ့ၢ်တယၢၤထီၣ်အမံၤဘၣ်ဆၣ်သနာ်က့ ကစၢ်ထံၣ်သ့ၣ်ညါလီၤ. ဆိၣ်ဂ့ၤဘၣ်ကိးဂၤဒဲး တၢ်အိၣ်ဆူၣ်အိၣ်ချ့လၢလိၣ်ဒီးအဝဲသ့ၣ်န့ၣ် ပၢ်စီဆှံယွၤဧၢ, ဟ့ၣ်လီၤ ဒ်မ့ၢ်ပှၤသ့ၣ်တဖၣ်လၢဂံၢ်ဆူၣ်ဘါဆူၣ်လၢနီၢ်သးအသိး လၢနီၢ်ခိစ့ၢ်ကီးကအိၣ်ဒီးဂံၢ်ဘါဒီး ကဟဲသုးဘူးဘၣ်အသးဆူကစၢ်အိၣ်ထီဘိတဘိယူၢ်ဃီ ကသ့အဂီၢ် ပၢ်စီဆှံယွၤဧၢ, ပၢပၢၢ်ဘၣ်အဝဲသ့ၣ်ကိးဂၤဒဲးန့ၣ်တက့ၢ်. တကးဒံးဘၣ်လၢထံဂၤကီၢ်ဂၤ လၢတၢ်လီၢ်အယံၤသ့ၣ်တဖၣ်စ့ၢ်ကီး ပအိၣ်ဒီးခိၣ်နၢ်မိၢ်ပၢ်သရၣ်သမါသ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤလီၤ. တနီၤနီၤန့ၣ် အိၣ်ဒီးတၢ်ဆူးတၢ်ဆါ တၢ်ဂံၢ်စၢ်ဘါစၢ်တဆံးတက့ၢ်သ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲး လၢသးပှၢ်ဆၢကတီၢ် ပဝဲသ့ၣ်ပမ့မ့ၢ်လၢဂီၤခီဘၣ်ဆၣ်သနာ်က့ အဝဲသ့ၣ်အဂီၢ်ကမ့ၢ်လၢဟါခီ ကမ့ၢ်လၢမုၢ်နၤခီ နာ်က့ဒီး တပာ်ဒိၣ်တၢ်မံတၢ်ဂဲၤဘၣ်. မ့မ့ၢ်တခီ သုးဘူးသးဆူကစၢ်ခီၣ်ထံးမဲာ်ညါ ဃုာ်ဒီးပဝဲသ့ၣ် ဒီးဘူၣ်ထီၣ်ဘါထီၣ်ကစၢ်လၢသးဒီဖျၢၣ်အဃိသတးဒီး ပၢ်စီဆှံယွၤဧၢ, ဆိၣ်ဂ့ၤအဝဲသ့ၣ်ကိးဂၤဒဲး ကအိၣ်ဒီးတၢ်ဂံၢ်တၢ်ဘါ တၢ်သူၣ်ခုသးခုလၢကစၢ်အပူၤ ဆူညါမုၢ်နံၤမုၢ်သီလၢကဟဲစ့ၢ်ကီး ကဘူၣ်သကိးဘါသကိးတၢ်ဒီးပှၤဒ်အံၤကသ့ ကအိၣ်ဒီးတၢ်ဂံၢ်တၢ်ဘါလၢကစၢ်ဟ့ၣ်အဝဲသ့ၣ် ဒီးကမ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်သူၣ်ခုသးခုလၢကစၢ်အပူၤ ဒီးကထံၣ်ဘၣ်ဖိလံၤသ့ၣ်တဖၣ်စ့ၢ်ကီး လဲၤတၢ်လၢကစၢ်အကျဲမ့ၢ်ကျဲတီအဃိ အဝဲသ့ၣ်ကအိၣ်ဒီးတၢ်သူၣ်မံသးမုာ်ကသ့အဂီၢ်စ့ၢ်ကီး မ့ၢ်ပဆၢဂ့ၤဆၢဝါ ဃ့ထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, တၢ်ဘျုးဒိၣ်မးလၢနဒုးခီဖျိပှၤ တုၤလၢမုၢ်တနံၤညါအံၤအဃိလီၤ. တနံၤညါအံၤ မ့ၢ်မုၢ်နံၤလၢနတ့လီၤဒီးမ့ၢ်မုၢ်နံၤလၢအသီလၢပဂီၢ်လီၤ. ပတလဲၤခီဖျိဘၣ်နီတဘျီဒံးဘၣ်. ဘၣ်ဆၣ်ဒီးပစးထီၣ်မုၢ်နံၤဒီးကစၢ်လီၤ. ပအးလီၤလၢကစၢ်အစုပူၤန့ၣ်လီၤ. ဆိၣ်ဂ့ၤဘၣ်ကယဲၢ်ပှၤလၢဒိးန့ၢ်ဘၣ်နံၣ်အိၣ်ဖျဲၣ်ဆၢက့ၤလၢတနံၤညါအံၤ ကိးဂၤဒဲး သူၣ်က့သးပှၢ်ကအိၣ်ဝဲ, သူၣ်ဘီၣ်သးစၢ်ကအိၣ်ဝဲ, ဖိဒံဖိသၣ်ကအိၣ်ဝဲလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ပၢ်စီဆှံယွၤဧၢ, ပမ့ၢ်တသ့ၣ်ညါအဝဲသ့ၣ်ဘၣ်ဆၣ်သနာ်က့ ကစၢ်ထံၣ်သ့ၣ်ညါခဲလၢာ်လီၤ. ဆိၣ်ဂ့ၤဘၣ်ကယဲၢ်ပှၤလၢ ဒိးန့ၢ်ဘၣ်နံၣ်အိၣ်ဖျဲၣ်ဆၢက့ၤ တၢ်သူၣ်ခုသးခုသ့ၣ်တဖၣ်ကိးဂၤဒဲး ကအိၣ်ဒီးဂံၢ်ဒီးဘါ ကအိၣ်ဆူၣ်အိၣ်ချ့ ဒီးကမ့ၢ်ပှၤသ့ၣ်တဖၣ်လၢဂံၢ်ထီၣ်က့ၤတၢ်ဆိၣ်ဂ့ၤလၢဒိးန့ၢ်ဘၣ်ဝဲ ဒီးကအိၣ်ဒီးတၢ်စံးဘျုးကစၢ် ကအးလီၤမုၢ်နံၤမုၢ်သီဆူညါလၢကစၢ်အစုပူၤ ကဒိးန့ၢ်ဘၣ်ဝဲဒၣ် နံၣ်အိၣ်ဖျဲၣ်ဆၢက့ၤအဝီတဖၣ်အဝီလၢအတၢ်အိၣ်မူပူၤ ဒီးကမ့ၢ်ပှၤသ့ၣ်တဖၣ်လၢမၤလၤကပီၤကစၢ် ပှဲၤဒီးတၢ်သးခုကသ့အဂီၢ် ပဘါထုကဖၣ်ဒီးဆၢဂ့ၤဆၢဝါအဝဲသ့ၣ်န့ၣ်လီၤ. တဘျီဃီဃုာ် ပှၤလၢဒိးန့ၢ်ဘၣ်နံၣ်သးခုသ့ၣ်တဖၣ်ကအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒ်အမ့ၢ်ပှၤသ့ၣ်တဖၣ်လၢစးထီၣ်အဟံၣ်အဃီဒီးကစၢ်အသိး, ဒီးအးလီၤတၢ်ခဲလၢာ်လၢကစၢ်အစုပူၤအသိး အဝဲသ့ၣ်အတၢ်လဲၤခီဖျိသ့ၣ်တဖၣ် ကဂံၢ်ထီၣ်က့ၤတၢ်ဆိၣ်ဂ့ၤလၢကစၢ်ဟ့ၣ်ဝဲသ့ၣ်, ဒီးနံၣ်သးခုအမုၢ်နံၤလၢအဝဲသ့ၣ်ဒိးန့ၢ်ဝဲန့ၣ် ကအိၣ်ဒီးတၢ်သးခု ကအိၣ်ဒီးတၢ်စံးဘျုးကစၢ်, ဒီးကအးလီၤမုၢ်နံၤမုၢ်သီဆူညါတၢ်ခဲလၢာ်လၢကစၢ်အစုပူၤ, ဒီးကဒိးန့ၢ်ဘၣ်ဝဲဒၣ်နံၣ်သးခု ခါဆူညါအဝီတဖၣ်အဝီကသ့အဂီၢ်န့ၣ် ပဃ့ထုကဖၣ် ဒီးဆၢဂ့ၤဆၢဝါအဝဲသ့ၣ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤ. ပၢ်စီဆှံယွၤဧၢ, ပအိၣ်ဒီးခိၣ်နၢ်မိၢ်ပၢ်သရၣ်သမါလၢခရံာ်တၢ်အိၣ်ဖှိၣ်ပူၤအံၤ အိၣ်ဝဲဒၣ်အါမးလီၤ. သူၣ်က့သးပှၢ် ပမိၢ်ပပၢ်သးပှၢ်သ့ၣ်တဖၣ် တနီၤနီၤ အိၣ်တၢ်ဂံၢ်တၢ်ဘါတလၢပှဲၤဘၣ်, တနီၤနီၤဒုးအိၣ်ဆူၣ်အိၣ်ချ့, ဒီးပထံၣ်ဘၣ်လၢ တနီၤနီၤဟဲတုၤလၢသရိာ်စိမိၤပူၤလၢအိၣ်ဘှံးနံၤန့ၣ် တုၤဝဲဒၣ်စ့ၢ်ကီးန့ၣ်လီၤ. ပဆၢဂ့ၤဆၢဝါဘၣ် ခိၣ်နၢ်မိၢ်ပၢ်သူၣ်က့သးပှၢ်သ့ၣ်တဖၣ် ကိးဒံကိးဂၤဒဲး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခုလၢကစၢ်အပူၤ, ခီဖျိလၢထံၣ်ဘၣ်ခရံာ်တၢ်အိၣ်ဖှိၣ်အိၣ်ဒီးတၢ်လဲၤထီၣ်လဲၤထီ တၢ်ဃူတၢ်ဖိးတၢ်အဲၣ်တၢ်ကွံ ဖိမုၣ်ဖိခွါသ့ၣ်တဖၣ် ခါဆူညါခိၣ်နၢ်သ့ၣ်တဖၣ်စ့ၢ်ကီး လဲၤတၢ်လၢကစၢ်အကျဲမ့ၢ်ကျဲတီအဃိသတးဒီး အဝဲသ့ၣ်ကအိၣ်ဒီးတၢ်သးခုတၢ်စံးဘျုးကစၢ်, ဒီးတၢ်သူၣ်မံသးမုာ် တၢ်သူၣ်ဂၢၢ်သးကျၢၤလၢကစၢ်အပူၤကသ့အဂီၢ် ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲးန့ၣ်တက့ၢ်. မိၢ်ပၢ်သးပှၢ်လၢအိၣ်ဒီးတၢ်ဂံၢ်စၢ်ဘါစၢ်တဆံးတက့ၢ်သ့ၣ်တဖၣ်စ့ၢ်ကီး ပၢ်စီဆှံယွၤဧၢ, ပဃ့တၢ်လီၤ. ဟ့ၣ်က့ၤအဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤစ့ၢ်ကီးန့ၣ်တက့ၢ်. တနီၤနီၤဒုး ဟးတသ့က့ၤတသ့မဲာ်တထံၣ်တၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. လိၣ်ဘၣ်ဟံၣ်ဖိဃီဖိအတၢ်မၤစၢၤန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲး, သုတအိၣ်ဒီးတၢ်သူၣ်ဆံးသးဆံး တၢ်သူၣ်ဟးဂီၤသးဟးဂီၤတဂ့ၤ. မ့မ့ၢ်တခီ ကအိၣ်ဒီးတၢ်သးခုလၢကစၢ်အပူၤ, ဖိမုၣ်ဖိခွါလံၤမုၣ်လံၤခွါလၢအံးထွဲကွၢ်ထွဲအဝဲသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်သူၣ်ထီသးထီ, ကအိၣ်ဒီးတၢ်သူၣ်စူၤသးစူၤ, ကအိၣ်ဒီးတၢ်အဲၣ်တၢ်ကွံ, ခီဖျိလၢအံးထွဲကွၢ်ထွဲဘၣ်မိၢ်ပၢ်သးပှၢ်သ့ၣ်တဖၣ်အဃိ, အဝဲသ့ၣ်ကမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤန့ၣ် ကသ့ၣ်ညါဝဲလီၤတံၢ်လီၤဆဲးဒီး ကအိၣ်ဒီးတၢ်သးခု, ကအိၣ်ဒီးတၢ်သူၣ်အိၣ်သးအိၣ်အလၢပှဲၤကသ့အဂီၢ်စ့ၢ်ကီး ပဃ့ဘါထုကဖၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, တၢ်ဘျုးဒိၣ်မးလၢပအိၣ်ဘၣ်လၢခရံာ်တၢ်အိၣ်ဖှိၣ်ပူၤဖဲအံၤန့ၣ်လီၤ. ပမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤလီၤဆီန့ၣ်လီၤ. ခရံာ်တၢ်အိၣ်ဖှိၣ်အိၣ်ဒီးပှၤကွၢ်သိလၢအဂ့ၤလီၤ. ပသရၣ်ဒိၣ်မ့ၢ်ပှၤသးစၢ်လီၤ. ဘၣ်ဆၣ်သနာ်က့ဒီး လၢနီၢ်သးန့ၣ်မ့ၢ်ပှၤဒိၣ်တုာ်ခိၣ်ပှဲၤဒီး ပခိၣ်ပနၢ်ပပၢ်လုၢ်ဒိၣ်ပှ့ၤဒိၣ်စ့ၢ်ကီးန့ၣ်လီၤ. ကစၢ်နာ်န့ၢ်အီၤအဃိ ကစၢ်ပာ်ထီၣ်ထီအီၤ ဒ်ကစၢ်နာ်န့ၢ်အီၤအသိး အဝဲမၤလၢပှဲၤဝဲလီၤ. လိၣ်ဘၣ်တၢ်ဂံၢ်တၢ်ဘါလၢနီၢ်ခိနီၢ်သးအလၢပှဲၤလီၤ. ပၢ်စီဆှံယွၤဧၢ, ဒ်နဆိၣ်ဂ့ၤတ့ၢ်အီၤအသိး ဆိၣ်ဂ့ၤအီၤဆူညါလၢအတၢ်အိၣ်မူပူၤ, လၢတၢ်ကိးမံၤဒဲး တၢ်ဆိကမိၣ်ဆိကမး တၢ်ကူၣ်ထီၣ်ဖးလီၤ တၢ်သ့ၣ်တဖၣ်န့ၣ် ကမ့ၢ်တၢ်ဟဲလၢကစၢ်သးဘိ ကစၢ်ကဒုးသ့ၣ်ညါအီၤလီၤတံၢ်လီၤဆဲး, ဒီးလၢတၢ်စံးတၢ်ကတိၤမ့ၢ်ဂ့ၤ, တၢ်ဟ့ၣ်ခီဟ့ၣ်နီၤပဝဲသ့ၣ် ကစၢ်ကလုၢ်ကထါမ့ၢ်ဂ့ၤ, တၢ်သိၣ်လိနဲၣ်ယုၤမ့ၢ်ဂ့ၤ, ကစၢ်ကဖှူအီၤလၢသးမုၢ်စီဆှံ, ဒီးထးခိၣ်ကအိၣ်ဒီးအထူးအစီ ဆူအတၢ်မၤသ့ၣ်တဖၣ်စ့ၢ်ကီး ကမ့ၢ်တၢ်မၤလၤကပီၤကစၢ်, ခီၣ်တၢ်ထွဲကမ့ၢ်တၢ်မၤလၤကပီၤကစၢ်ခဲလၢာ်ခဲဆ့ကသ့အဂီၢ် ပၢ်စီဆှံယွၤဧၢ, ဆိၣ်ဂ့ၤအီၤလၢလၢပှဲၤပှဲၤန့ၣ်တက့ၢ်. မၤစၢၤအီၤဒ်သိးကအိၣ်ဂံၢ်အိၣ်ဘါလၢနီၢ်ခိနီၢ်သးအလၢပှဲၤန့ၣ်တက့ၢ်. ဒ်မ့ၢ်ပှၤကညီအသိးဒီး အါစုအါဘျီဒုးကလီၤဘှံးလီၤတီၤလီၤ. ဘၣ်ဆၣ်တပာ်ဖျါဝဲနီတဘျီဘၣ်. အဃိသတးဒီးပၢ်စီဆှံယွၤဧၢ, ကစၢ်အဖိခွါလုၢ်ဒိၣ်ပှ့ၤဒိၣ်အံၤ ကစၢ်ပာ်ထီၣ်ထီအသိး ကစၢ်မၤလၤကပီၤအသိး လၢအတၢ်အိၣ်မူပူၤန့ၣ် မ့ၢ်ကမၤလၤကပီၤဘၣ်ကစၢ်ဒိၣ်ဒိၣ်မုၢ်မုၢ် ဃုာ်ဒီးဟံၣ်ဖိဃီဖိကသ့အဂီၢ်, ဃုာ်ဒီးခရံာ်တၢ်အိၣ်ဖှိၣ်ကသ့အဂီၢ် ပၢ်စီဆှံယွၤဆိၣ်ဂ့ၤအီၤလၢလၢပှဲၤပှဲၤန့ၣ်တက့ၢ်. အိၣ်ဒီးပသရၣ်မုၣ်လုၢ်ဒိၣ်ပှ့ၤဒိၣ်လၢကဲထီၣ်တၢ်မၤစၢၤ တၢ်ဂံၢ်တၢ်ဘါလၢပသရၣ်အဂီၢ်စ့ၢ်ကီးန့ၣ်လီၤ. ဘၣ်ဆၢထၢၣ်သဃဲၤ လၢတၢ်သးခုကစီၣ် တၢ်ဖံးတၢ်မၤစ့ၢ်ကီးလၢဟံၣ်ပူၤဃီပူၤစ့ၢ်ကီးန့ၣ်လီၤ. မ့ၢ်မိၢ်တဂၤ ဒီးအိၣ်ဒီးမူဒါလၢအဃၢလီၤ. ဘၣ်အံးထွဲကွၢ်ထွဲဒုးဒိၣ်ထီၣ်ဖိမုၣ်ဖိခွါခံဂၤ ဘၣ်ကတဲာ်ကတီၤဟံၣ်ဃီ ဘၣ်သုးကျဲၤတၢ် တကးဒံးဘၣ်လၢခရံာ်တၢ်အိၣ်ဖှိၣ်အဂီၢ် လၢနီၣ်တန်းန့ၣ် ဘၣ်မၤဝဲဒၣ်လၢသးစ့ၢ်ကီးန့ၣ်လီၤ. ထီဘိအိၣ်ဒီးတၢ်နံၤကမှံလီၤ. တကုကစွါနီတဘျီဘၣ်, ဒီးဆိကမိၣ်တၢ်လၢပှၤဂုၤပှၤဂၤအဂီၢ် ထီဘိတဘိယူၢ်ဃီလီၤ. အဃိသတးဒီးဆိၣ်ဂ့ၤအီၤလၢလၢပှဲၤပှဲၤ, ဟ့ၣ်အီၤတၢ်ဂံၢ်တၢ်ဘါလၢနီၢ်ခိနီၢ်သးအလၢပှဲၤန့ၣ်တက့ၢ်. ဖိမုၣ်ဖိခွါခံဂၤစ့ၢ်ကီး ကဒိၣ်ထီၣ်ပှဲၤဂံၢ်ပှဲၤဘါ, ဒီး ပှဲၤဒီးတၢ်သူၣ်ခုသးခု, ဒီးဃံလၤလၢယွၤဒီးပှၤကညီအမဲာ်ညါ, ကမ့ၢ်ဖိမုၣ်ဖိခွါလုၢ်ဒိၣ်ပှ့ၤဒိၣ်ခံဂၤလၢ တၢ်အိၣ်မူပူၤကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤဘၣ်လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်မိၢ်ပၢ်သးပှၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ပသရၣ်ဒိၣ်အမိၢ်လၢဟီၣ်ကတၢၢ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, လီၤဆီအတၢ်မဲာ်ချံအဂံၢ်အဘါကလၢပှဲၤဝဲ, ကဟ့ၣ်ခီဟ့ၣ်နီၤဘၣ်ဒံးကစၢ်အကလုၢ်ကထါ, ဒီးလၢဖိလံၤအကျါန့ၣ် ကအိၣ်ဒီးတၢ်သးခုလၢကစၢ်အပူၤကသ့အဂီၢ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ပသရၣ်မုၣ်ဟဲလံနၤ ဒီးပသရၣ်ယိစဲးစ့ၢ်ကီး, အဝဲသ့ၣ်လၢသးပှၢ်ဆၢကတီၢ် တၢ်ဂံၢ်တၢ်ဘါစ့ၢ်ကီးလိၣ်ဝဲဒၣ်န့ၣ်လီၤ. လီၤဆီဒၣ်တၢ်ပသရၣ်မုၣ် တဘျီတခီၣ်န့ၣ် တၢ်သးအံၤဘၣ်အီၤ, တဘျီတခီၣ်န့ၣ် စုဆၢခီၣ်ဆၢသ့ၣ်တဖၣ်ဆါလီၤ. ဘၣ်မနုၤလဲၣ် ပသးပှၢ်ထီၣ်လံအဃိလီၤ. ဘၣ်ဆၣ်သနာ်က့ဒီးပၢ်ဧၢ, လၢနီၢ်သးန့ၣ်မ့ၢ်ပှၤဂံၢ်ဘါအိၣ်ဝဲဒၣ်လၢလၢပှဲၤပှဲၤလီၤ. အဃိသတးဒီးမၤလၤကပီၤကစၢ်လၢတၢ်ဒ့ ထီဘိတဘိယူၢ်ဃီသိၣ်လိနဲၣ်ယုၤပဝဲသ့ၣ်တဖၣ်လၢတၢ်ဒ့စ့ၢ်ကီးန့ၣ်လီၤ. အဃိသတးဒီးပၢ်ဧၢ, ဒ်အဝဲဒိးသူအသးဒီးကစၢ်ကသူအီၤအါထီၣ်လၢမုၢ်နံၤမုၢ်သီခါဆူညါ, ကဟ့ၣ်အီၤတၢ်ဂံၢ်တၢ်ဘါတၢ်သူၣ်ခုသးခုလၢကစၢ်အပူၤကသ့အဂီၢ် ပဃ့ထုကဖၣ်ဒီးဆၢဂ့ၤဆၢဝါလၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ပအိၣ်ဒီးဒီပုၢ်ဒီဝဲၢ်လၢဟဲအိၣ်ကဒုလၢကၠိကရၢၢ်ပူၤသ့ၣ်တဖၣ် အါမးစ့ၢ်ကီးန့ၣ်လီၤ. ကအိၣ်ဆူၣ်အိၣ်ချ့ ဒီးကအိၣ်ဒီးတၢ်ဂံၢ်တၢ်ဘါလၢနီၢ်ခိနီၢ်သးအလၢအပှဲၤ, ကအိၣ်ဒီးတၢ်သူၣ်ခုသးခုလၢကစၢ်အပူၤ, ကမ့ၢ်ပှၤသ့ၣ်တဖၣ်လၢ သူၣ်လီၤတၢ်နာ်ယိာ်ယိာ်, သုတဆိကမိၣ်တၢ်ကဒံကဒါတဂ့ၤ, မ့မ့ၢ်တခီ ကအးလီၤတၢ်ခဲလၢာ်ကစၢ်အစုပူၤ, ဒီးကအိၣ်ဒီးတၢ်သူၣ်ခုသးခုလၢကစၢ်အပူၤကသ့, ဆိၣ်ဂ့ၤမၤစၢၤဘၣ်အဝဲသ့ၣ်ကိးဂၤဒဲးန့ၣ်တက့ၢ်. ပဖိမုၣ်တဂၤလၢအိၣ်ဒီးဃုသးစ့ၢ်ကီး, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဆၢကတီၢ်မ့ၢ်ဘၣ်ဒီးကဆံးစၢ်ဘၣ်ဖိဂ့ၤဂ့ၤဘၣ်ဘၣ်ကသ့အဂီၢ်, ပၢ်စီဆှံယွၤဧၢ, ပၢဆှၢဘၣ်စ့ၢ်ကီးန့ၣ်တက့ၢ်. လၢခရံာ်တၢ်အိၣ်ဖှိၣ်ပူၤ ပအိၣ်စ့ၢ်ကီးဒီး သးစၢ်တၢ်အိၣ်ဖှိၣ်သရၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, မ့ၢ်ပှၤသးစၢ်လီၤ. ဒီးဆၢထၢၣ်သဃဲၤဃုာ်ဒီးမၤသးဘိ ဘၣ်ဘၣ်ထွဲဒီးသူၣ်ဘီၣ်သးစၢ်သ့ၣ်တဖၣ်အါမးစ့ၢ်ကီးန့ၣ်လီၤ. ဒီးဒီမါဝၤခံဂၤလၢာ် ကဲထီၣ်ဒိဂ့ၤတဲာ်ဘၣ်လၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ်လၢနီၢ်ခိနီၢ်သးစ့ၢ်ကီးန့ၣ်လီၤ. ဒ်ကစၢ်ဃုထၢအဝဲသ့ၣ်အသိးဒီးအဝဲသ့ၣ်ဒိးသူအသး အဃိသတးဒီးဆိၣ်ဂ့ၤအဝဲသ့ၣ်လၢလၢပှဲၤပှဲၤ, ဟ့ၣ်ဘၣ်တၢ်ကူၣ်ဘၣ်ဖးသ့လၢအဟဲလၢကစၢ်သးဘိ, ဟ့ၣ်ဘၣ်တၢ်ဂံၢ်တၢ်ဘါလၢနီၢ်ခိနီၢ်သး, အဝဲသ့ၣ်စ့ၢ်ကီးအိၣ်ဒီးဖိမုၣ်ဖိခွါဖိခံဂၤစ့ၢ်ကီးန့ၣ်လီၤ. လၢတၢ်ဒုးဒိၣ်ထီၣ်ဖိမုၣ်ဖိခွါခံဂၤစ့ၢ်ကီး ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ဃုာ်ဒီးမိၢ်ပၢ်ခံခီယာ်ဘး ဒီပုၢ်ဝဲၢ်ခံခီယာ်ဘးကသ့အဂီၢ်စ့ၢ်ကီး ပၢဆှၢဘၣ်အဝဲသ့ၣ်ဒီးသူဘၣ်အဝဲသ့ၣ်လၢဘီမုၢ်တၢ်သးခုကစီၣ်အပူၤအါထီၣ်န့ၣ်တက့ၢ်. လၢခရံာ်တၢ်အိၣ်ဖှိၣ်ပူၤ အိၣ်ဒီးတၢ်အိၣ်ဖှိၣ်သၢထီကမံးတံာ် ဖိၣ်စၢသ့ၣ်တဖၣ်, ပှၤပၢၤစ့နဲၣ်ရွဲၣ် ဒီးကရူၢ်သ့ၣ်တဖၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲး တဂၤဒီးတဂၤလၢအလီၢ်ဒၣ်ဝဲ, အိၣ်ဒီးမူဒါသ့ၣ်တဖၣ်, ဒီးမၤပှဲၤအမူဒါသ့ၣ်တဖၣ် ပှဲၤဒီးတၢ်ဃူတၢ်ဖိး, ဒီးတၢ်နၢ်ပၢၢ်လိာ်သး, ဒီးခရံာ်တၢ်အိၣ်ဖှိၣ်အိၣ်ဒီးတၢ်လဲၤထီၣ်လဲၤထီ ကဲထီၣ်ဒိၣ်ထီၣ်ထီလၢ ပှၤဂၤအဂီၢ်န့ၣ် ပနၢ်ဟူဘၣ်ပထံၣ်ဘၣ်အဃိသတးဒီး ပစံးဘျုးကစၢ်သးဘိလၢ သူဘၣ်ခရံာ်တၢ်အိၣ်ဖှိၣ်တဖှိၣ်အံၤစ့ၢ်ကီးန့ၣ်လီၤ. ဒ်ကစၢ်ပာ်ထီၣ်ထီအဝဲသ့ၣ်လၢတၢ်အလီၢ်ထီၣ်ထီအသိး, ဆူညါဆူညါကမ့ၢ်ပှၤသ့ၣ်တဖၣ်လၢကဲထီၣ်တၢ်လၤကပီၤဖးဒိၣ်လၢကစၢ်ဘီမုၢ်ဂီၢ်ကသ့န့ၣ် ဆိၣ်ဂ့ၤဘၣ်ခရံာ်တၢ်အိၣ်ဖှိၣ်တဖှိၣ်အံၤ, သူဘၣ်ခရံာ်တၢ်အိၣ်ဖှိၣ်တဖှိၣ်အံၤ စးထီၣ်လၢတၢ်အိၣ်ဖှိၣ်သရၣ်ဒီး ပှၤမၤသကိးတၢ်ခဲလၢာ်ခဲဆ့တုၤလၢခရံာ်တၢ်အိၣ်ဖှိၣ်ဖိလၢအဆံးကတၢၢ်တဂၤကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. သူၣ်က့သးပှၢ် ခိၣ်နၢ်သရၣ်သမါသ့ၣ်တဖၣ်စ့ၢ်ကီး ကဲထီၣ်ဒိဂ့ၤတဲာ်ဘၣ်လၢပဝဲသ့ၣ် ခရံာ်တၢ်အိၣ်ဖှိၣ်ဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒ်ပအိၣ်ဒီးခိၣ်နၢ်သရၣ်သမါလၢအဂ့ၤသ့ၣ်တဖၣ်အသိး ပဝဲသ့ၣ်ခရံာ်တၢ်အိၣ်ဖှိၣ်ဖိသ့ၣ်တဖၣ်စ့ၢ်ကီး ဒ်အဝဲသ့ၣ်ထုးပှၤမိၢ်ပှၢ်အသိး ပကမ့ၢ်ပှၤသ့ၣ်တဖၣ်လၢပိာ်ထွဲအခံဒီး သူၣ်ဘူၣ်သးစူၤကစၢ်အအိၣ်အါထီၣ်ကိးဒံကိးဂၤဒဲးကသ့အဂီၢ်စ့ၢ်ကီးန့ၣ် ပၢ်စီဆှံယွၤဧၢ, ဟ့ၣ်ပဝဲသ့ၣ်ခရံာ်တၢ်အိၣ်ဖှိၣ်ဖိသ့ၣ်တဖၣ်တၢ်သ့ၣ်ညါ တၢ်သးဆးအလၢအပှဲၤစ့ၢ်ကီး, ပသုတမ့ၢ်ပှၤသ့ၣ်တဖၣ်လၢအိၣ်မူပှဲၤဒီးတၢ်ဘၣ်ပသးတဂ့ၤ မ့မ့ၢ်တခီ ဒ်သရၣ်ဒိၣ်သမါထီသ့ၣ်တဖၣ်သိၣ်လိနဲၣ်ယုၤပှၤအသိး ပကမ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်ဒိၣ်ထီၣ်လၢနီၢ်သးအါထီၣ်ဒီးတၢ်အဲၣ်ကစၢ်အါထီၣ် တၢ်ပျံၤကစၢ်အါထီၣ် ယူးယီၣ်ကစၢ်အါထီၣ်ကသ့အဂီၢ်စ့ၢ်ကီးန့ၣ် ပၢ်စီဆှံယွၤဧၢ, ပျဲနသးစီဆှံမၤစၢၤဘၣ်ပဝဲသ့ၣ်ခရံာ်တၢ်အိၣ်ဖှိၣ်ဖိသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဆိၣ်ဂ့ၤဘၣ်မိၢ် ကရၢမ့ၢ်ဂ့ၤ, သးစၢ်ကရၢမ့ၢ်ဂ့ၤ, ဒီးခတၢ်မ့ၢ်ဂ့ၤ, အိၣ်ဒီးသရၣ်သမါခိၣ်နၢ်သ့ၣ်တဖၣ်လၢထူၣ်စုနဲၣ်ကျဲ ဒီးမၤသကိးတၢ်န့ၣ်လီၤ. ဆိၣ်ဂ့ၤဘၣ်ခိၣ်နၢ်သရၣ်သမါသ့ၣ်တဖၣ် ကိးဒံကိးဂၤဒဲး တဂၤဒီးတဂၤလၢအလီၢ်ဒၣ်ဝဲ, ကစၢ်ကဟ့ၣ်ဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢအပှဲၤ, ဒီးကစၢ်ကဟ့ၣ်ဝဲသ့ၣ်တၢ်ကူၣ်ဘၣ်ဖးသ့အလၢအပှဲၤစ့ၢ်ကီးန့ၣ်တက့ၢ်. ပှၤလၢမၤသကိးတၢ်သ့ၣ်တဖၣ်စ့ၢ်ကီး, မိၢ်သ့ၣ်တဖၣ်မ့ၢ်ဂ့ၤ, ဖိဒံဖိသၣ်သ့ၣ်တဖၣ်မ့ၢ်ဂ့ၤ, ကမ့ၢ်ပှၤသ့ၣ်တဖၣ်လၢအိၣ်မူပှဲၤဒီးတၢ်ဘၣ်ကစၢ်အသး, မၤလၤကပီၤကစၢ်လၢပတၢ်အိၣ်မူပူၤကသ့ ဆိၣ်ဂ့ၤမၤစၢၤဘၣ်ကိးဂၤဒဲးန့ၣ်တက့ၢ်. သူၣ်ဘီၣ်သးစၢ်သ့ၣ်တဖၣ်အဂီၢ် လီၤဆီဒၣ်တၢ်ပဃ့တၢ်လီၤ. ဆၢကတီၢ်ခဲအံၤ တၢ်လ့ပစီသ့ၣ်တဖၣ်အိၣ်ဝဲဒၣ်အါမးလီၤ. ပထံၣ်ဘၣ်လၢတကပၤန့ၣ် တၢ်လဲၤထီၣ်လဲၤထီအါမး, ဘၣ်ဆၣ်တကပၤန့ၣ် တၢ်လီၤရၢၢ်လီၤစၢၤသ့ၣ်တဖၣ်အိၣ်ဝဲဒၣ်အါမး, ဒီးတၢ်တၤတၢ်ဒီးပှၤသးစၢ်သ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ပဝဲသ့ၣ် ပဖိပလံၤသ့ၣ်တဖၣ်လၢခရံာ်တၢ်အိၣ်ဖှိၣ်အပူၤအံၤ, ဒီးလၢတၢ်အိၣ်ဖှိၣ်အဂုၤအဂၤသ့ၣ်တဖၣ် ဒ်ပမ့ၢ်ခရံာ်ဖိအဖိအလံၤသ့ၣ်တဖၣ်အသိးဒီး, ပသုတမ့ၢ်ပှၤသ့ၣ်တဖၣ်လၢအိၣ်မူကဖီကညီတဂ့ၤ. မ့မ့ၢ်တခီ ပကမ့ၢ်ပှၤသ့ၣ်တဖၣ်လၢ ပာ်ဒိၣ်ကစၢ်, ဒ်သရၣ်ဒိၣ်သမါထီသ့ၣ်တဖၣ်, မိၢ်ဂ့ၤပၢ်ဝါသ့ၣ်တဖၣ် သိၣ်လိနဲၣ်ယုၤအသိး, ပဝဲသ့ၣ် ဖိဒံဖိသၣ်သးစၢ်သ့ၣ်တဖၣ် ကအိၣ်ဒီးတၢ်ပာ်ဒိၣ်ကစၢ် အိၣ်မူပှဲၤဒီးတၢ်ဘၣ်ကစၢ်အသးကသ့အဂီၢ်, ဒီးကမ့ၢ်ပှၤသ့ၣ်တဖၣ်လၢပူၤဖျဲးဒီးတၢ်ကီတၢ်ခဲ တၢ်အၢတၢ်သီ မုၣ်ကီၤလံၢ် တၢ်လ့ပစီသ့ၣ်တဖၣ်ကသ့အဂီၢ်စ့ၢ်ကီးန့ၣ် ဝံသးစူၤ ပၢဆှၢဘၣ်ဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ် လီၤဆီဒၣ်တၢ်န့ၣ်တက့ၢ်. ပၢ်သးဘိယွၤဧၢ, အါတက့ၢ်မ့ၢ်ပှၤမၤလိတၢ်သ့ၣ်တဖၣ်လီၤ. ဒီးတနီၤနီၤမ့ၢ်လၢထံကီၢ်တၢ်အိၣ်သးအဃိသတးဒီး ဘၣ်ဃးကဒၢသးဒီးဘၣ်လဲၤမၤလိတၢ်လၢတၢ်လီၢ်အဂၤအိၣ်ဝဲဒၣ်န့ၣ်လီၤ. တနီၤနီၤဃုဖံးဃုမၤဒီး ထွးထီၣ်လၢထံဂၤကီၢ်ဂၤအိၣ်ဝဲဒၣ်စ့ၢ်ကီးန့ၣ်လီၤ. အိၣ်တ့ၢ်လၢထံလီၢ်ကီၢ်ပူၤသ့ၣ်တဖၣ်အိၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်အဝဲသ့ၣ်လၢတၢ်ဖံးလိမၤဒိးအပူၤ ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ, မၤလိတၢ်လၢတီၤကၠိမ့ၢ်ဂ့ၤ, ကိၣ်ဘၣ်ကၠိမ့ၢ်ဂ့ၤ, လၢ line ဖီခိၣ်မ့ၢ်ဂ့ၤ, ကိးဒံကိးဂၤဒဲး ကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ဂုာ်ကျဲးစၢး, ဒီးဘၣ်ဘျုးဘၣ်ဖှိၣ်လၢကစၢ်သးဘိ, ဒီးကဖျိထီၣ်ဘၣ်ဝဲဂ့ၤဂ့ၤဘၣ်ဘၣ်ကသ့အဂီၢ် ပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. 28 သီန့ၣ် ပသ့ၣ်ညါဘၣ်လၢ ဖိသၣ်လၢ ကီၢ်ပယီၤထးခီကၠိ line ဖီခိၣ်သ့ၣ်တဖၣ်န့ၣ် ကဘၣ်ဒိးစဲးလီၤ. ပၢ်စီဆှံယွၤ ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲး, သရၣ်သမါသ့ၣ်တဖၣ်န့ၣ် အဝဲသ့ၣ်စးထီၣ်တၢ်သိၣ်လိလၢတၢ်ထုကဖၣ် တၢ်အးလီၤတၢ်လၢကစၢ်စုပူၤကိးနံၤဒဲး, ဒီးအးလီၤဖိဒံဖိသၣ်သ့ၣ်တဖၣ် သရၣ်သမါသ့ၣ်တဖၣ်လၢကစၢ်အစုပူၤကိးနံၤဒဲးန့ၣ်လီၤ. ဆိၣ်ဂ့ၤအဝဲသ့ၣ်ကိးဂၤဒဲး, ကဘၣ်ဘျုးဘၣ်ဖှိၣ်လၢကစၢ်သးဘိ သရၣ်သမါသ့ၣ်တဖၣ်စ့ၢ်ကီး ကသးခုဘၣ်လၢ ဖိဒံဖိသၣ်သ့ၣ်တဖၣ်အိၣ်ဒီးတၢ်ပာ်ဒိၣ်ကစၢ်, အိၣ်ဒီးတၢ်ဂုာ်ကျဲးစၢးအဃိ, ဒီးအဝဲသ့ၣ်ကဖျိထီၣ်တနံၤတတီၤဂ့ၤဂ့ၤဘၣ်ဘၣ်ကသ့အဂီၢ် ပၢ်စီဆှံယွၤဧၢ, ဆိၣ်ဂ့ၤဘၣ်ဖိမုၣ်ဖိခွါသ့ၣ်တဖၣ်ကိးဒံကိးဂၤဒဲး, ဒီးသရၣ်သမါလၢသိၣ်လိနဲၣ်ယုၤ တီခိၣ်ရိၣ်မဲအဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, လၢခရံာ်တၢ်အိၣ်ဖှိၣ်ပူၤအိၣ်ဒီးဟံၣ်ဒူၣ်ဃီထၢသ့ၣ်တဖၣ်လီၤ. ကစၢ်ဟ့ၣ်ဝဲသ့ၣ်ဆူတၢ်ဖံးတၢ်မၤသ့ၣ်တဖၣ်ဒုးတဒ်သိးဘၣ်, ဘၣ်ဆၣ်သနာ်က့ဒီးမ့ၢ်ဒၣ် တၢ်ဆိၣ်ဂ့ၤလၢကစၢ်ဟ့ၣ်ဝဲသ့ၣ် ကိးဂၤဒဲးကိးဒူၣ်ဒဲးန့ၣ်လီၤ. ဆိၣ်ဂ့ၤဘၣ်ပှၤလၢမၤတၢ်လၢကသ့ၣ်ကဆီလၢသ့ၣ်ခိၣ်ပှၤလၢ်ကျါသ့ၣ်တဖၣ်စ့ၢ်ကီး, ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ, ဒီးပှၤမၤတၢ်ဖိသ့ၣ်တဖၣ်မ့ၢ်ဂ့ၤ, ကသ့ၣ်ကဆီသ့ၣ်တဖၣ်မ့ၢ်ဂ့ၤ, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဆၢကတီၢ်မ့ၢ်ဘၣ်ဒီးအဝဲသ့ၣ် ပှၤလၢမၤသကိးတၢ်ပဒိၣ်ပပှၢ်သ့ၣ်တဖၣ်စ့ၢ်ကီး ကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ဒိသူၣ်ဒိသး, ကဟ့ၣ်ဝဲသ့ၣ်အဘူးအလဲဂ့ၤဂ့ၤဘၣ်ဘၣ်, ဒီးအဝဲသ့ၣ်ကအိၣ်ဒီးတၢ်သးခု ကအိၣ်ဒီးတၢ်စံးဘျုးကစၢ်ကသ့အဂီၢ် ပၢ်စီဆှံယွၤဧၢ, ဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ပှၤလၢထူစံၣ်လိာ်ပှဲၤ ဖဲခုၣ်ဖဲသံၣ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီး ခီဖျိလၢထံကီၢ်တၢ်အိၣ်သးတမျိုး ဒီးထံဒိၣ်ဃိၣ်ယွၤဒီးတၢ်ဟးဂူာ်ဟးဂီၤသ့ၣ်တဖၣ်အိၣ်ဝဲဒၣ်အဃိသတးဒီး ပသ့ၣ်ညါဘၣ်လၢဘုဟုသ့ၣ်တဖၣ်လီၤဘျၢအိၣ်ဝဲ, ဒီးခဲအံၤဆၢကတီၢ်စ့ၢ်ကီးလၢတလီၤဘျၢသ့ၣ်တဖၣ်န့ၣ် ဘၣ်တၢ်ကူအီၤအိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ်က့ၤပှၤလၢမၤအီၣ်တၢ်လၢဘုဟု, ဒီးဖဲခုၣ်ဖဲသံၣ်သ့ၣ်တဖၣ်ခဲလၢာ်ခဲဆ့ ကဘၣ်ကွၢ်ဆၢၣ်မဲာ်တၢ်အကလုာ်ကလုာ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီးကမ့ၢ်ပှၤသ့ၣ်တဖၣ်လၢပာ်ဂံၢ်ပာ်ဘါလၢကစၢ်သးဘိကသ့အဂီၢ် သုတအိၣ်ဒီးတၢ်သူၣ်ဟးဂီၤသးဟးဂီၤတဂ့ၤ. ပှၤလၢကူၣ်က့ၤဘုဟုသ့ၣ်တဖၣ်စ့ၢ်ကီး ကပူၤဖျဲးဒီး တၢ်တြီမၤတံာ်တာ် ပှၤလၢဘၣ်မၤဝဲဆွေလ့စဲးသ့ၣ်တဖၣ်စ့ၢ်ကီး ကမၤန့ၢ်သိဂ့ၤဂ့ၤဘၣ်ဘၣ်ကသ့အဂီၢ်, တၢ်ခဲလၢာ်ကဘၣ်လီၢ်ဘၣ်စးကသ့အဂီၢ်, ပကွၢ်ထီၣ်တၢ်ဆူကစၢ်အိၣ်ဒီးပဃ့ထုကဖၣ်လၢအဝဲသ့ၣ်အဂီၢ်န့ၣ်လီၤ. ထိၣ်ဖိလံၣ်ဖိလၢမူကပိာ်လိၤဒၣ်လဲာ်န့ၣ် မ့ၢ်တဘၣ်ကစၢ်အသးလီၤတဲာ်တသ့ဘၣ်. အဃိသတးဒီးကစၢ်ယွၤဧၢ, ကစၢ်အဖိအလံၤသ့ၣ်တဖၣ် ကစၢ်တပာ်ဖိၣ်ဃဲဘၣ် တပာ်လီၤဒိဘၣ်န့ၣ် ပနာ်ဒီးပသ့ၣ်ညါလီၤ. အဃိပအးလီၤအဝဲသ့ၣ်လၢကစၢ်အစုပူၤ ပှဲၤဒီးတၢ်နာ်န့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်လၢလၢပှဲၤပှဲၤ, ဟ့ၣ်ဆူၣ်ထီၣ်အဝဲသ့ၣ်အဂံၢ်အဘါလၢပှဲၤစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ်ပှၤလၢဘၣ်မၤတၢ်လၢပဒိၣ်တၢ်ဖံးတၢ်မၤသ့ၣ်တဖၣ် တၢ်ဆီၣ်သနံးဒုးအိၣ်အါမးလီၤ. ဘၣ်ဆၣ်ဒီးဒ်အမ့ၢ်ကစၢ်ဖိလံၤသ့ၣ်တဖၣ်အသိး, ကစၢ်ကဒီသဒၢအဝဲသ့ၣ်လၢတၢ်အၢတၢ်သီခဲလၢာ်ခဲဆ့ကသ့အဂီၢ်န့ၣ် ပမ့ၢ်ပတၢ်ဃ့ထုကဖၣ်စ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, ဆိၣ်ဂ့ၤဘၣ် ဖိဒံဖိသၣ်သ့ၣ်တဖၣ် ပထံၣ်ဘၣ်လၢခဲအံၤန့ၣ် အိၣ်တဆူၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဖိသၣ်ဆံးသ့ၣ်တဖၣ်န့ၣ် လိၤကိၢ်ယီၤအူအိၣ်ဝဲ, တနီၤနီၤန့ၣ်ဘှီအီၣ်ဝဲ, တနီၤနီၤန့ၣ် ဘၣ်ကဒါက့ၤ သွေးလွန်တုပ်ကွေး အိၣ်ဝဲဒၣ်စ့ၢ်ကီးန့ၣ်လီၤ. ဝံသးစူၤသးကညီၤမၤပူၤမၤဖျဲးဘၣ် ဖိဒံဖိသၣ်သ့ၣ်တဖၣ် ကအိၣ်ဆူၣ်အိၣ်ချ့ထီၣ်က့ၤ, ကပူၤဖျဲးဒီးတၢ်လိၤကိၢ်ယီၤအူ, ကပူၤဖျဲးဒီးတၢ်ဘၣ်သမူကျၢ်ထးကသ့အဂီၢ်, ပၢ်စီဆှံယွၤဧၢ, ပဃ့ကညးဒီးအးလီၤ ဖိသၣ်ဆံးသ့ၣ်တဖၣ်လၢကစၢ်အစုပူၤန့ၣ်လီၤ. လၢခရံာ်တၢ်အိၣ်ဖှိၣ်အိၣ်စ့ၢ်ကီးဒီးတဘျီကၠိလီၤ. သရၣ်မုၣ်သ့ၣ်တဖၣ်စ့ၢ်ကီးဘၣ်တီခိၣ်ရိၣ်မဲဝဲလီၤ. သရၣ်မုၣ်ဒါ, သရၣ်မုၣ်မုၢ်စ့ဖီ, သရၣ်မုၣ်ကဲဘျုးဖီ, သရၣ်မုၣ်ထံဆၢ, အဝဲသ့ၣ်တဖၣ်စ့ၢ်ကီး အိၣ်ဒီးတၢ်ဆူးတၢ်ဆါတဂၤတမံၤစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီးကစၢ်ဟ့ၣ်ဂံၢ်ဟ့ၣ်ဘါအဝဲသ့ၣ်အဃိ အဝဲသ့ၣ်မၤဝဲ လၢခးတၢ်ကီလီၤ လၢတဘျီကီလီၤ ပှဲၤဒီးတၢ်သူၣ်အိၣ်သးအိၣ် တၢ်သူၣ်ခုသးခုလီၤ. အဃိသတးဒီးပစံးဘျုးကစၢ်သးဘိလီၤ. ဆိၣ်ဂ့ၤအဝဲသ့ၣ်ကိးဒံကိးဂၤဒဲး, ဒီးဆိၣ်ဂ့ၤဘၣ်ဖိမုၣ်ဆံးဖိခွါဆံးသ့ၣ်တဖၣ် လီၤဆီဒၣ်တၢ် ကအိၣ်ဂံၢ်အိၣ်ဘါ အိၣ်ဆူၣ်အိၣ်ချ့ သူၣ်ခုသးခု ကဒိၣ်ထီၣ်ပှဲၤဒီးတၢ်သူၣ်ခုသးခု, ဒီးမိၢ်ပၢ်သ့ၣ်တဖၣ်စ့ၢ်ကီး ကထံၣ်ဘၣ်လၢဖိမုၣ်ဖိခွါသ့ၣ်တဖၣ်ဒိၣ်ထီၣ်ပှဲၤဒီးတၢ်ဂံၢ်တၢ်ဘါအဃိ ကအိၣ်ဒီးတၢ်သးခုတၢ်စံးဘျုးကစၢ်ကသ့အဂီၢ်စ့ၢ်ကီးန့ၣ် ပဆှၢဘၣ်အဝဲသ့ၣ်စ့ၢ်ကီး မ့ၢ်ပတၢ်ဃ့ကညးကစၢ်သးဘိန့ၣ်လီၤ. ပၢ်စီဆှံယွၤဧၢ, ပသ့ၣ်နီၣ်ထီၣ်ဘၣ် မိၢ်လၢအိၣ်ဒီးဃုသးသ့ၣ်တဖၣ်လၢတၢ်လီၢ်ကိးပူၤဒဲးစ့ၢ်ကီးန့ၣ်လီၤ. မိၢ်တနီၤနီၤဃုသးအိၣ် ဒီးလၢတဘျီဃီဃုာ်ဒီးတၢ်ချံသ့ၣ်တဖၣ်အိၣ်လၢဒၢလီၢ်ပူၤအိၣ်စ့ၢ်ကီးန့ၣ်လီၤ. မိၢ်တနီၤနီၤဒုး တမ့ၢ်လၢအိၣ်ဒီးဃုသးဘၣ်, ဘၣ်ဆၣ်လၢဒၢလီၢ်အပူၤန့ၣ် တၢ်ချံသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပဃ့ကညးကစၢ်သးဘိလီၤ. တၢ်ဆူးတၢ်ဆါသ့ၣ်တဖၣ်န့ၣ် ဟဲထီၣ်ဝဲဒၣ်အမျိုးမျိုး, ပတနၢ်ပၢၢ်ဘၣ်. နပာ်လီၤကသံၣ်သရၣ်သရၣ်မုၣ်သ့ၣ်တဖၣ်လၢ ကကူစါယါဘျါပှၤဆါသ့ၣ်တဖၣ်လီၤ. ဘၣ်ဆၣ်ဒီး ပှၤမၤဘျါတၢ်အဂံၢ်ခီၣ်ထံးမ့ၢ်ဒၣ်ကစၢ်သးဘိလီၤ. အဃိသတးဒီး လၢပတနၢ်ပၢၢ်အပူၤ ကစၢ်မၤတၢ်လီၤလးသ့လီၤ. ထီဘိပဃ့တၢ်လၢမိၢ်ဒ်အံၤသ့ၣ်တဖၣ်အဂီၢ်လီၤ. ဆိၣ်ဂ့ၤမၤစၢၤဘၣ်အဝဲသ့ၣ် ဒ်သိးကဘျါက့ၤဝဲဂ့ၤဂ့ၤဘၣ်ဘၣ်, လီၤဆီဒၣ်တၢ်ပဖိမုၣ်နီၢ်မုၢ်ဆ့အဝဲစ့ၢ်ကီး အိၣ်ဒီးဃုသးလီၤ. ဒီးအဒၢလီၢ်အပူၤန့ၣ် တၢ်ချံအိၣ်စ့ၢ်ကီးနီၤ, ဒ်ဖိသၣ်ဒိၣ်ထီၣ်အသိးဒီး တၢ်ချံတခါန့ၣ် ပဘၣ်ယိၣ်လၢကမၤတံာ်တာ်အဃိ ပအးလီၤလၢကစၢ်စုပူၤထီဘိဒီး ပနာ်လၢကစၢ်ကမၤတၢ်လီၤလးလီၤ. ပနာ်လၢကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လီၤ. ဆၢကတီၢ်မ့ၢ်ဘၣ်န့ၣ် အဝဲကအိၣ်ဖျဲၣ် ကဆံးစၢ်ဘၣ်ဝဲဂ့ၤဂ့ၤဘၣ်ဘၣ် ဒီးကကူစါယါဘျါဘၣ်အသး ကကွဲးထီၣ်ဘၣ်တၢ်အချံတခါဂ့ၤဂ့ၤဘၣ်ဘၣ် ဒီးကအိၣ်ဆူၣ်အိၣ်ချ့ဘၣ်လီၢ်ဘၣ်စးက့ၤ ဖိဒီးမိၢ်ကသ့အဂီၢ်န့ၣ် ပၢ်စီဆှံယွၤဧၢ, မ့ၢ်ပတၢ်ဃ့ဆိလၢအဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤမၤစၢၤဘၣ်က့ၤ ပှၤဆူးပှၤဆါအဂၤသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ဒီးဆၢကတီၢ်ခဲအံၤန့ၣ် ထံဒိၣ်ဃိာ်ယွၤ, ဒီးလၢတၢ်လီၢ်တနီၤနီၤန့ၣ် ဘၣ်ကွၢ်ဆၢၣ်မဲာ်ဒီးဂုာ်သ့ၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ပှၤလၢဟဲတုၤဖဲအံၤသ့ၣ်တဖၣ် ကူစါယါဘျါအသးသ့, ပှၤလၢဟဲတတုၤသ့ၣ်တဖၣ်ဒီးသးသမူဘၣ်လီၤမၢ်ဝဲအိၣ်သ့စ့ၢ်ကီးန့ၣ်လီၤ. ပမၤမနုၤမးတသ့ဘၣ်, ပဃ့တၢ်လၢအဝဲသ့ၣ်အဂီၢ်လီၤ. ဝံသးစူၤသးကညီၤဒီးဆိၣ်ဂ့ၤမၤစၢၤဘၣ်ဒ်သိး ပှၤလၢအိၣ်လၢဂုၢ်ပီအတၢ်လီၢ်တၢ်ကျဲသ့ၣ်တဖၣ်န့ၣ် ကပူၤဖျဲးဒီးတၢ်ဘၣ်ဒိဘၣ်ထံးကသ့အဂီၢ်န့ၣ် ပၢ်စီဆှံယွၤဧၢ, ဒီသဒၢဘၣ်လၢကစၢ်အစုစီဆှံစ့ၢ်ကီးန့ၣ်တက့ၢ်. လီၤဆီဒၣ်တၢ် ပသ့ၣ်နီၣ်ထီၣ်ဘၣ်ပဖိမုၣ်သရၣ်မုၣ်လ့ဂ့ၤဖီလီၤ. အဝဲဒုးထုးထီၣ်ဝဲအသဒံဝံၤလံ. အဃိသတးဒီးလိၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လီၤ. ဒီးပဖိခွါဆၢမုၢ်လၢ်ထူစ့ၢ်ကီး အဝဲန့ၣ်အသဒံပူၤလၢာ်အိၣ်အဃိသတးဒီးလိၣ်ဘၣ်တၢ်ထုကဖၣ်လီၤ. လၢဆၢကတီၢ်မ့ၢ်ဘၣ်ဒီး မ့ၢ်ကကွဲးဘၣ်ဝဲဧါ, ကကူစါယါဘျါအသးဒ်လဲၣ်ဧါ, ပတသ့ၣ်ညါဘၣ်. နာ်က့ပအးလီၤလၢကစၢ်အစု ပူၤန့ၣ်လီၤ. ဝံသးစူၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဖိခွါစးဆၢမူစ့ၢ်ကီး လၢဆၢကတီၢ်တၢ်အိၣ်သးဒ်အံၤ ပှၤသးစၢ်အါဂၤ ဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံးအဃိသတးဒီး အိၣ်ဒီးတၢ်သူၣ်ကဒံသးကဒါ မ့ၢ်တၢ်ခံးအစိကမီၤပၢအီၤဧါ ပတဲတဘၣ်ဘၣ်, အိၣ်ဒၣ် 15 နံၣ်ဖိလီၤ. ဘၣ်ဆၣ်သနာ်က့ဒီး အဲၣ်ဒိးမၤသံလီၤအသးလီၤ. ပၢ်စီဆှံယွၤဧၢ, သးသမူလုၢ်ဒိၣ်ပှ့ၤဒိၣ်လီၤ. အဃိသတးဒီး ဝံသးစူၤသးကညီၤဘီလိၤဃၣ်လိၤက့ၤအသး, မၤဟီထီၣ်ကွံာ်တၢ်ခံးအစိကမီၤလၢပၢအီၤသးလၢအအၢသ့ၣ်တဖၣ်န့ၣ် ကဟါမၢ်ဝဲ, ကအိၣ်က့ၤဒီးသးလၢအဂ့ၤ, ဒီးတၢ်ဆိကမိၣ်ဆိကမးလၢအအၢသ့ၣ်တဖၣ်န့ၣ် သုတဆိကမိၣ်ဝဲလၢၤတဂ့ၤ, ကဘၣ်လီၢ်ဘၣ်စးက့ၤဝဲဒၣ်ကသ့အဂီၢ်န့ၣ် မ့ၢ်ပတၢ်ဆှၢထီၣ်အီၤလၢကစၢ်အခီၣ်ထံးမဲာ်ညါ ဒီးဃ့ကညးကစၢ်သးဘိန့ၣ်လီၤ. တဘျီဃီဃုာ်လီၤ. ဖဲမဟါကၢၢ်န့ၣ် ပသ့ၣ်ညါဘၣ်လၢညါဘျဲၣ် အဝဲန့ၣ် ကျီနီၣ်လၢအဟံၣ်မဲာ်ညါလီၤ. ဘၣ်ဆၣ်ဒီးဖိသၣ်ဖိတဂၤန့ၣ် ဒိးဝဲဒၣ်ဘ့တွဲဆဲးကၢးတသ့ဘၣ်, နာ်က့ဒီး ဒိးဝဲအမိၢ်ပၢ်တသ့ၣ်ညါဘၣ်, ဒိးဝဲဒီးအတၢ်န့ၣ် ဟဲလိၤလိၤဒီးတဲဘၣ်အီၤဒီး အဝဲန့ၣ်ဘၣ်ဒိဘၣ်ထံး လၢအယီၢ်ဒ့ လၢအခီၣ်အဒူဒီး လၢအခီၣ်ဒ့ကိၣ်အခီၣ်အယိာ်တဆၢန့ၣ် ဘၣ်ဒိဘၣ်ထံးလီၤ. လဲၤဒိတၢ်မၤဒီးပသ့ၣ်ညါဘၣ်လၢ တဘၣ်ထီၣ်တၢ်ဆါဟံၣ်ဘၣ်အဃိ ပစံးဘျုးနၤလီၤ. ဘၣ်အိၣ်လၢဟံၣ် ဘၣ်အိၣ်ဘှံးအိၣ်သါ တဘၣ်ဟးဘၣ် ဘၣ်မံလီၤဒၣ်ဒ်န့ၣ်လီၤ. ဒီးဖုဝဲကသံၣ်ကသီ ဒီးဘၣ်အီကသံၣ်ကသီသ့ၣ်တဖၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤအီၤ, ဆိၣ်ဂ့ၤကစၢ်အဖိမုၣ်တဂၤအံၤ အိၣ်ဒီးတၢ်ဖံးတၢ်မၤအါမးလီၤ. လၢဟံၣ်ဃီတၢ်မၤ အကျါအတၢ်ဖံးတၢ်မၤ ဒီးတၢ်အိၣ်ဖှိၣ်တၢ်ဖံးတၢ်မၤသ့ၣ်တဖၣ် မၤဝဲလၢာ်သးလီၤ. ဝံသးစူၤသးကညီၤ ဒီးဆိၣ်ဂ့ၤဒီးမၤဘျါဘၣ်က့ၤအီၤန့ၣ်တက့ၢ်. ဆိၣ်ဂ့ၤဘၣ်ကသံၣ်ကသီလၢအီဝဲသ့ၣ်တဖၣ် ဖုဝဲသ့ၣ်တဖၣ် ကကဲဘျုးကဲဖှိၣ် ဒီးကအိၣ်ဆူၣ်အိၣ်ချ့ထီၣ်က့ၤ ဘၣ်လီၢ်ဘၣ်စး ကမ့ၢ်က့ၤပှၤတဂၤလၢ ကဲထီၣ်တၢ်အုၣ်သးလၢကစၢ်အဘီအမုၢ်အဂီၢ်ကသ့စ့ၢ်ကီးန့ၣ် ဆိၣ်ဂ့ၤအီၤလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ပှၤဆူးပှၤဆါသ့ၣ်တဖၣ်ဒုးအိၣ်ဝဲဒၣ်အါမးလီၤ. လၢဟံၣ်မ့ၢ်ဂ့ၤ, လၢတၢ်ဆါဟံၣ်မ့ၢ်ဂ့ၤ, တၢ်ဆါဒၢးသ့ၣ်တဖၣ်မ့ၢ်ဂ့ၤ, လၢဒူသဝီမ့ၢ်ဂ့ၤ, လၢခိခိၣ်ပှၢ်လၢ်ကျါမ့ၢ်ဂ့ၤ, အိၣ်ဝဲဒၣ်အါဒံအါဂၤလီၤ. ပတထံၣ်သ့ၣ်ညါခဲလၢာ်ဘၣ်. ဘၣ်ဆၣ်သနာ်က့ဒီး ကစၢ်မ့ၢ်ကစၢ်လၢအထံၣ်တၢ်တုၤကွၢ်တၢ်ဖျါခဲလၢာ်လီၤ. ကစၢ်တၢ်ခဲလၢာ်န့ၣ် အိၣ်လၢကစၢ်အတၢ်ပၢဖးလၢ်အဃိ ကစၢ်ထံၣ်သ့ၣ်ညါလီၤ. ဆိၣ်ဂ့ၤဘၣ်က့ၤပှၤလၢဘၣ်ဆူးဘၣ်ဆါသ့ၣ်တဖၣ် ကိးဒံကိးဂၤဒဲး ကအိၣ်က့ၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့န့ၣ်တက့ၢ်. ပသ့ၣ်နီၣ်ထီၣ်ဘၣ်ပှၤလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆါသ့ၣ်တဖၣ်လီၤ. ထီဘိပဃ့ဘါထုကဖၣ်ဒၣ်လၢ သရၣ်မုၣ်အါမုၣ်အဂီၢ်, ဒီးပဖိခွါစီၤၡံမိၣ်အဂီၢ်စ့ၢ်ကီး, ဒီးဖိခွါအဲၣ်ထူတီၤအဂီၢ်, သရၣ်မုၣ်အဲၣ်ဝါဖီအဂီၢ်, ဒီးပဖိမုၣ်ဆၣ်လီၤအဲၣ်အဂီၢ်, ပဃ့တၢ်ထီဘိတဘိယူၢ်ဃီလီၤ. ပၢ်စီဆှံယွၤဧၢ, အဝဲသ့ၣ်တူၢ်ဘၣ်ခီၣ်ဘၣ်ဝဲဒၣ်တၢ်ဆါတဂၤတမံၤတဂၤတမျိုးလီၤ. Cancer တၢ်ဆါသ့ၣ်တဖၣ်အိၣ်ဝဲဒၣ်အါမး, အိၣ်လၢကီၢ်ယူၢ်, အိၣ်လၢခၣ်, အိၣ်လၢသးနါပှၢ်, အိၣ်လၢဃံ, အိၣ်ဝဲဒၣ်စ့ၢ်ကီးန့ၣ်လီၤ. ပမၤမနုၤမးတသ့ဘၣ်, မ့ၢ်ဒၣ်ကစၢ်အတၢ်ဘၣ်တ့ခဲလၢာ်အဃိသတးဒီး ကစၢ်သးဘိယွၤဧၢ, အဝဲသ့ၣ်တဖၣ်တူၢ်ဘၣ်ခီၣ်ဘၣ်ဝဲန့ၣ် တၢ်လၢတူၢ်ဝဲခီၣ်ဝဲတန့ၢ်န့ၣ် ဝံသးစူၤဒုးထံၣ်အီၤတဂ့ၤ, မ့မ့ၢ်တခီကတိၤကသွံတၢ်ဒီးအဝဲသ့ၣ် ဟ့ၣ်ဆူၣ်ထီၣ်အဝဲသ့ၣ်အဂံၢ်အဘါ, ဒီးမ့ၢ်ဘၣ်နသးန့ၣ် နမၤဘျါက့ၤအဝဲသ့ၣ်သ့ဒၣ်ညီကဒၣ်လီၤန့ၣ် ပနာ်ဒီးပသ့ၣ်ညါအဃိသတးဒီး ပဃ့တ့ၢ်ဒီးပဃ့ကဒီးလီၤ. ဒီးအဝဲသ့ၣ်တဘျါတဆ့ ပကဃ့စ့ၢ်ကီးန့ၣ်လီၤ. ပသးတဟးဂီၤဘၣ်အဃိသတးဒီး ပၢ်စီဆှံယွၤဧၢ, ဝံသးစူၤ ပျၢ်ကွံာ်ပဝဲသ့ၣ်ပတၢ်ဂံၢ်စၢ်ဘါစၢ်, ပျၢ်ကွံာ်အဝဲသ့ၣ်တၢ်ဂံၢ်စၢ်ဘါစၢ်ဒီး မၤဘျါက့ၤဘၣ်အဝဲသ့ၣ်န့ၣ်တက့ၢ်. မ့ၢ်ပတၢ်ဃ့ကညးကစၢ်သးဘိလၢသးဒီဖျၢၣ်န့ၣ်လီၤ. ဒီးပသ့ၣ်နီၣ်ထီၣ်ဘၣ် အဲၣ်တီလိာ်ပာ်စ့ၢ်ကီးန့ၣ်လီၤ. အဝဲသ့ၣ် အဝဲန့ၣ် အလ့ၤပယီၤန့ၣ်အံၤ ဒီးဘၣ်ကသါဝဲဒၣ် oxygen လီၤ. အဃိသတးဒီးလိၣ်ဘၣ်စ့ၢ်ကီးကစၢ်အဂံၢ်အဘါစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ်ကစၢ်အဖိခွါတဂၤအံၤ, တၢ်လၢအလိၣ်ဒီးအီၤသ့ၣ်တဖၣ်ခဲလၢာ်န့ၣ် ဝံသးစူၤ မၤစၢၤဘၣ် အသးအတၢ်ဃ့လၢတၢ်ကစုဒုအပူၤန့ၣ် ကစၢ်နၢ်ဟူလီၤ. အဃိသတးဒီး မၤလၢပှဲၤဘၣ်ဖဲဒၣ်တၢ်ဘၣ်ကစၢ်အသးစ့ၢ်ကီးန့ၣ်တက့ၢ်. ပှၤလၢဘၣ်ကွၢ်ဆၢၣ်မဲာ်ဒီး စံကၠိၣ်သွံကၠိၣ်သ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. သူၣ်က့သးပှၢ်သ့ၣ်တဖၣ်, သးစၢ်သ့ၣ်တဖၣ်, ဖိသၣ်သ့ၣ်တဖၣ်ဒၣ်လဲာ်န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဆါတခါအံၤန့ၣ်လီၤ. ပသ့ၣ်ညါဘၣ်လၢ ပဖိခွါတဂၤ အဝဲတမ့ၢ်ပှၤစူၢ်တၢ်နာ်တၢ်ဘၣ်, ဘၣ်ဆၣ်သနာ်က့ဒီးမ့ၢ်ဒၣ်ပတံၤသကိးအဃိသတးဒီး ပထီဘိပဃ့တၢ်လၢအဂီၢ်လီၤ. အိၣ်ဒၣ်ပှၤ 4 နံၣ်ဖိလီၤ. ဘၣ်ဆၣ်ဒီး ဘၣ်ဆဲး insulin ကိးနံၤဒဲးလီၤ. အဃိသတးဒီးပၢ်ဧၢ, တၢ်ဆူးတၢ်ဆါသ့ၣ်တဖၣ်အံၤ ဟဲအသးဒ်လဲၣ်ပတနၢ်ပၢၢ်ဘၣ်. ဝံသးစူၤသးကညီၤလူလီၤဘၣ်က့ၤနတၢ်ဆိၣ်ဂ့ၤလၢ ပ ပှၤဆူးပှၤဆါလၢဘၣ်ကွၢ်ဆၢၣ်မဲာ် စံကၠိၣ်သွံကၠိၣ်သ့ၣ်တဖၣ်ကိးဂၤဒဲးအလိၤ ဟ့ၣ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မ့ၢ်ပှၤသ့ၣ်တဖၣ်လၢဘၣ်ကတီၤအသးလၢတၢ်အီၣ်တၢ်အီ တကးဒံးဘၣ်လၢပှၤသူၣ်က့သးပှၢ်သ့ၣ်တဖၣ်အဂီၢ်န့ၣ် အဝဲသ့ၣ်န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်သဝါထီၣ် ဘၣ်ကွၢ်ဆၢၣ်မဲာ်ဒီး စူးစဲဆါ ခီၣ်ဆၢဆါ စုတကံခီၣ်တကံ အဃိသတးဒီး ပၢ်စီဆှံယွၤဧၢ, ဝံသးစူၤသးကညီၤ ဒီးမၤစၢၤဘၣ်ဒ်သိးအဝဲသ့ၣ်ကအိၣ်ဆူၣ်အိၣ်ချ့ထီၣ်က့ၤ ဆိၣ်ဂ့ၤတၢ်အီၣ်တၢ်အီကသံၣ်ကသီသ့ၣ်တဖၣ် ဒီးမၤဘၣ်လီၢ်ဘၣ်စးဘၣ်က့ၤအဝဲသ့ၣ်န့ၣ် မ့ၢ်ပတၢ်ဃ့ထုကဖၣ်စ့ၢ်ကီးန့ၣ်လီၤ. ပသ့ၣ်နီၣ်ထီၣ်ဘၣ်ပှၤလၢဘၣ်ကွၢ်ဆၢၣ်မဲာ်ဒီးကလ့ၢ်တၢ်ဆါသ့ၣ်တဖၣ်စ့ၢ်ကီးန့ၣ်လီၤ. အိၣ်ဝဲဒၣ်အါမးလီၤ. တနီၤနီၤဘၣ်သ့ကလ့ၢ် တနွံတဘျီ တနွံခံဘျီ တနွံသၢဘျီအိၣ်ဝဲ, တနီၤနီၤန့ၣ်ဘၣ်ဆဲးကလ့ၢ် ဂံၢ်အဘါကသံၣ်ဖီ, တနီၤနီၤန့ၣ်ဘၣ်အီကသံၣ်ဖီ, တနီၤနီၤန့ၣ် ဘၣ်လဲကလ့ၢ်ဒၣ်လဲာ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, အဝဲသ့ၣ်တဂၤဒီးတဂၤအတၢ်ဆူးတၢ်ဆါသ့ၣ်တဖၣ်န့ၣ် အလၢတဒ်သိးလိာ်အသးဘၣ်, ဘၣ်ဆၣ်သနာ်က့ဒီး ပှၤမၤဘျါက့ၤတၢ်သ့မ့ၢ်ဒၣ်ကစၢ်သးဘိလီၤ. ပှၤလၢလၢၢ်အိၣ်သ့ၣ်တဖၣ်စ့ၢ်ကီးန့ၣ် ဘၣ်ကွဲးထုးထီၣ်ဝဲ တနီၤနီၤလၢၢ်အိၣ်ခံကပၤလၢာ်အဃိသတးဒီး အဝဲသ့ၣ်အဂီၢ်န့ၣ် ကီခဲကစီဒီလီၤ. နာ်က့ဒီး ကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်နာ်အဒိၣ်ယိာ်လၢကစၢ်အပူၤ ဒီးကဘျါက့ၤဝဲခီဖျိကစၢ်အဘျုးအဖှိၣ် ခီဖျိကသံၣ်သရၣ်သ့ၣ်တဖၣ် ကစၢ်အတၢ်ဆိၣ်ဂ့ၤ ဒီးအဝဲသ့ၣ်ကအိၣ်ဆူၣ်အိၣ်ချ့ထီၣ်က့ၤဘၣ်လီၢ်ဘၣ်စးကသ့အဂီၢ် ပဃ့ထုကဖၣ်လၢအဝဲသ့ၣ်အဂီၢ် ဒီးအးလီၤအဝဲသ့ၣ်လၢကစၢ်အစုပူၤန့ၣ်လီၤ. ပၢ်စီဆှံယွၤဧၢ, ပှၤလၢဘၣ်ကွၢ်ဆၢၣ်မဲာ်ဒီး နှလုံးအဆုတ်ရှင် တဘၣ်လီၢ်ဘၣ်စးအိၣ်ဝဲ နှလုံးသွေးကြောကျဉ်း သ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. လၢပသိးပကျါသရၣ်မုၣ်စၢ်လါမုၣ်အနီၢ်ကစၢ်ဒၣ်ဝဲ ဘၣ်ကွၢ်ဆၢၣ်မဲာ်ဒီးတၢ်ဆါဝဲန့ၣ်လီၤ. ဘၣ်ဆၣ်ဒီး ကစၢ်ဟ့ၣ်ဂံၢ်ဟ့ၣ်ဘါအီၤလီၤဆီအဃိသတးဒီး ထီဘိအိၣ်ဒီးတၢ်သူၣ်ဖှံသးညီ ဒီးအိၣ်ဒီးတၢ်အးလီၤသးလၢကစၢ်အစုပူၤ ဒီးလၢဘီမုၢ်တၢ်သးခုကစီၣ်အဂီၢ် မၤဝဲလၢာ်သးလီၤ. အိၣ်တပူၤလၢ်လၢ် သးခုလၢကစၢ်အပူၤဒီးဟ့ၣ်လီၤသးလီၤ. ပၢ်စီဆှံယွၤ ပထံၣ်ဘၣ်ပှဲၤမဲာ်ပှဲၤနါလီၤ. မ့တမ့ၢ်လၢကစၢ်ဟ့ၣ်ဂံၢ်ဟ့ၣ်ဘါအီၤတုၤဝဲတန့ၢ်ဘၣ်. ဘၣ်ဆၣ်ဒီး ပၢ်စီဆှံယွၤဧၢ, မ့ၢ်ပှၤတဂၤလၢပာ်ဂံၢ်ပာ်ဘါအဃိ ပထံၣ်ဘၣ်အီၤတုၤလၢမုၢ်မဆါတနံၤအံၤ မၤတၢ်သးခုကစီၣ်ပှဲၤဒီးတၢ်သးခုအဃိ ပစံးဘျုးကစၢ်သးဘိဒိၣ်မးန့ၣ်လီၤ. ဆိၣ်ဂ့ၤအီၤလၢခါဆူညါမုၢ်နံၤမုၢ်သီ မၤဘျါက့ၤတၢ်ဆူးတၢ်ဆါ သရၣ်မုၣ်မနါၡ့ၣ်မိၢ်မ့ၢ်ဂ့ၤ, ကိၣ်အီကစတံမ့ၢ်ဂ့ၤ, သရၣ်မူလ့အမိၢ်မ့ၢ်ဂ့ၤ, ဒီးဖိဒါမိၢ်မ့ၢ်ဂ့ၤ, သရၣ်အိၣ်မဲာ်မ့ၢ်ဂ့ၤ, အဝဲဘၣ်ကွၢ်ဆၢၣ်မဲာ်ဒီး နှလုံးသွေးကြောကျဉ်း တခါအံၤန့ၣ်လီၤ. အါထံၣ်အရီတီစ့ၢ်ကီး အသွေးကြောန့ၣ် တဘၣ်လီၢ်ဘၣ်စးဘၣ် ထီၣ်လီၤဝဲဒ်သိးကစၢၢ်ကလိဖိ အဃိသတးဒီးတၢ်ဘှံးထီၣ်အီၤတနဲၣ်နဲၣ်န့ၣ်လီၤ. ပဃ့တၢ်လၢအဝဲသ့ၣ်အဂီၢ်လီၤ. ပၢ်စီဆှံယွၤဧၢ, ဝံသးစူၤသးကညီၤဒီး မၤဘျါဘၣ်က့ၤ မၤဘၣ်လီၢ်ဘၣ်စးက့ၤ လၢကစၢ်အစိကမီၤ ကစၢ်အတၢ်အဲၣ်တၢ်သးကညီၤအဃိန့ၣ်တက့ၢ်. ပသ့ၣ်နီၣ်ထီၣ်ဘၣ်ပှၤလၢဘၣ်ကွၢ်ဆၢၣ်မဲာ်ဒီးလ့ပဲနၤသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. တနီၤနီၤအယံာ်ပျါလ့ပဲနၤ, တနီၤနီၤသွံလ့ပဲနၤ, တနီၤနီၤဒုးဘၣ်ဃးလၢထူၣ်ပျၢ်လ့ပဲနၤ, လၢအဝဲသ့ၣ်အဂီၢ်န့ၣ် တူၢ်ဘၣ်ခီၣ်ဘၣ်ဝဲတဘျီတဘျီန့ၣ် နးဒိၣ်မးလီၤ. ဘၣ်ဆၣ်ဒီးမ့ၢ်ကစၢ်အစုတၢ်ဘၣ်တ့သ့ၣ်တဖၣ်လီၤ. အဃံအကွဲအဖံးအညၣ်အသွံၣ်ထံအထူၣ်အပျၢ် ကစၢ်ထံၣ်သ့ၣ်ညါခဲလၢာ်လီၤ. တၢ်လၢအတဂ့ၤဘၣ်န့ၣ် ဝံသးစူၤမၤဟါမၢ်ဒီးပၢနုာ်က့ၤတၢ်ဂ့ၤတၢ်ဝါ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မ့ၢ်ပတၢ်ဃ့ကညးလၢပှၤလၢဘၣ်ကွၢ်ဆၢၣ်မဲာ်ဒီးလ့ပဲနၤသ့ၣ်တဖၣ် တၢ်ဆူးတၢ်ဆါအကလုာ်ကလုာ်သ့ၣ်တဖၣ်အဂီၢ်န့ၣ်လီၤ. ပှၤလၢဘၣ်ကွၢ်ဆၢၣ်မဲာ်ဒီး ကလံၤတၢ်ဆါသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ပှၤတနီၤနီၤဒုးဘၣ်မံနီၤလၢ လီၢ်မံခိၣ်န့ၣ်လၢအနံၣ်တဖၣ်အိၣ်ဝဲဒၣ်, တနီၤနီၤန့ၣ် ကိးညၣ်ထီၣ်အဃိ ပစံးဘျုးကစၢ်သးဘိန့ၣ်လီၤ. နီၢ်စီဒံၣ်အဖံ ပထံၣ်ဘၣ်အီၤကိးဂီၤဒဲးလီၤ. အဝဲဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆါတဆံးတက့ၢ်ဘၣ်ဆၣ်သနာ်က့ဒီး ခဲအံၤကိးညၣ်ထီၣ် ဟးသ့က့ၤသ့အဃိ ထီဘိန့ၣ် အဝဲန့ၣ် လၢတၢ်ဘါယွၤလီၢ်န့ၣ် ပထံၣ်ဘၣ်အီၤကိးဂၤဒဲးပှဲၤဒီးတၢ်နံၤကမှံလီၤ. စံးဘျုးကစၢ်ထီဘိလီၤ. အဃိသတးဒီးပၢ်ဧၢ, မၤဘျါက့ၤကစၢ်အဖိမုၣ်တဂၤအံၤ ကဘၣ်လီၢ်ဘၣ်စးက့ၤဝဲဒ်သိးလၢညါခီအဂီၢ် ပဃ့ကညးလီၤ. တကးဒံးဘၣ်သရၣ်စၣ်စံၣ်အပၢ်စ့ၢ်ကီး ပသ့ၣ်ညါဘၣ်လၢ ဘၣ်ကွၢ်ဆၢၣ်မဲာ်ဒီး ကလံၤတၢ်ဆါစ့ၢ်ကီးန့ၣ်လီၤ. ဒီးကလံၤတၢ်ဆါအိၣ်စ့ၢ်ကီးန့ၣ်လီၤ. သရၣ်စၣ်စံၣ်အနီၢ်ကစၢ်ဒၣ်ဝဲ လၢၢ်အိၣ်စ့ၢ်ကီးန့ၣ်လီၤ. တဘျီတဘျီန့ၣ် လၢၢ်လီၤလီၤတဲဝဲဒ်န့ၣ်လီၤ. ဘၣ်ဆၣ်တပာ်အတၢ်ဆါလၢတၢ်နီတမံၤဘၣ် မ့မ့ၢ်တခီ အးလီၤသးလၢကစၢ်အစုပူၤန့ၣ်လီၤ. ဆိၣ်ဂ့ၤဘၣ်ဝဲသ့ၣ်ကိးဂၤဒဲး, ကအိၣ်ဆူၣ်အိၣ်ချ့ထီၣ်က့ၤဘၣ်လီၢ်ဘၣ်စးကသ့အဂီၢ် မ့ၢ်ပတၢ်ဃ့ထုကဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ကယဲၢ်ပှၤလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆါဒိၣ်ဆံးပြံသွါခဲလၢာ်ခဲဆ့, ကအိၣ်ဆူၣ်အိၣ်ချ့ထီၣ်က့ၤ, ဒီးကမ့ၢ်တၢ်အုၣ်သးဖးဒိၣ်လၢကစၢ်အဘီအမုၢ်တၢ်သးခုကစီၣ်အဂီၢ်ကသ့န့ၣ်, ပအးလီၤဝဲသ့ၣ်လၢကစၢ်အစုပူၤလၢာ်လၢာ်ဆ့ဆ့န့ၣ်လီၤ. ပၢ်စီဆှံယွၤဧၢ, မ့တမ့ၢ်လၢနမၤစၢၤပှၤ ပမၤမနုၤမးတသ့ဘၣ်. ဘၣ်ဆၣ်ဒီးဒ်ပမ့ၢ်နဖိနလံၤအသိးဒီး နမ့ၢ်ပဂံၢ်ပဘါလီၤ. အရ့ဒိၣ်ဒၣ်လၢပကဘၣ်ကွၢ်ထီၣ်နၤဒီး ပကဘၣ်ကိးထီၣ်နၤလီၤ. နအိၣ်ဒီးတၢ်ကတဲာ်ကတီၤလၢပဂီၢ် လၢနကဆိၣ်ဂ့ၤပှၤအဆင်သင့်လီၤ. ဘၣ်ဆၣ်ဒီးအါစုအါဘျီန့ၣ် ပမ့ၢ်ပှၤသ့ၣ်တဖၣ်လၢ အိၣ်မူကဖီကယိာ်အဃိသတးဒီး ပမၤဖဲပသး ပလဲၤဖဲပသး ပသးပ့ၤနီၣ်ပာ်ဒိၣ်နၤ, ပသးပ့ၤနီၣ်စံးဘျုးနၤ, ပသးပ့ၤနီၣ်အးလီၤတၢ်ခဲလၢာ်လၢနစုပူၤ ခီဖျိလၢတၢ်အိၣ်သးကလုာ်ကလုာ်အဃိလီၤ. ဝံသးစူၤပျၢ်ကွံာ်ဘၣ်ပတၢ်ဂံၢ်စၢ်ဘါစၢ်သ့ၣ်တဖၣ်, ပကမ့ၢ်ပှၤသ့ၣ်တဖၣ်လၢ အးလီၤတၢ်ဆံးဆံးဖိဒၣ်လဲာ်န့ၣ် ပကစးထီၣ်ဒီးကစၢ်, ပကအးလီၤလၢကစၢ်အစုပူၤ, ပတၢ်အိၣ်မူ ကမ့ၢ်တၢ်အိၣ်မူလၢဘၣ်ကစၢ်အသးကသ့အဂီၢ်န့ၣ် ဝံသးစူၤ ပျဲနသးမုၢ်စီဆှံ ဒုးသ့ၣ်ညါပှၤထီဘိဒီးဆှၢပှၤလၢပတၢ်အိၣ်မူပူၤန့ၣ်တက့ၢ်. တနံၤညါအံၤ ပအးလီၤပတၢ်အိၣ်မူလၢကစၢ်အစုပူၤလီၤ. ဒီးပစးထီၣ်မုၢ်နံၤဒီးကစၢ်သးဘိလီၤ. ဒီးတနံၤညါ ပဝဲသ့ၣ်ကိးဒံကိးဂၤဒဲး တဂၤဒီးတဂၤကအိၣ်ဒီးတၢ်ဖံးတၢ်မၤတၢ်လဲၤတၢ်က့ၤ ဒီးတၢ်ရ့လိာ်ဘၣ်ထွဲကအိၣ်ဝဲဒၣ်စ့ၢ်ကီးန့ၣ်လီၤ. တနီၤနီၤကစးထီၣ်တၢ်ဖံးတၢ်မၤဒီးကစၢ်သးဘိန့ၣ်လီၤ. ပၢ်စီဆှံယွၤဧၢ, ပၢဆှၢဘၣ်ပဝဲသ့ၣ်ကိးဂၤဒဲးန့ၣ်တက့ၢ်. လၢတၢ်စံးတၢ်ကတိၤဒၣ်လဲာ်, တၢ်နၢ်ဟူဒၣ်လဲာ်, တၢ်ထံၣ်ဒၣ်လဲာ်, တၢ်ဆိကမိၣ်ဒၣ်လဲာ်န့ၣ် သုတမ့ၢ်တၢ်လီၤဃံၤလၢပှၤဂၤအဂီၢ်တဂ့ၤ. သုတမ့ၢ်တၢ်ထုးလီၤပှၤလၢပတၢ်စူၢ်တၢ်နာ်တဂ့ၤ. မ့မ့ၢ်တခီ ပကမ့ၢ်ပှၤသ့ၣ်တဖၣ်လၢကဲထီၣ်တၢ်ဆိၣ်ဂ့ၤ, ကဲထီၣ်တၢ်မၤစၢၤလၢပှၤဂၤအဂီၢ်ကသ့အဂီၢ်န့ၣ် ဝံသးစူၤပၢဆှၢဘၣ်ပဝဲသ့ၣ်ကိးဂၤဒဲးန့ၣ်တက့ၢ်. ပၢ်သးဘိယွၤဧၢ, နမ့ၢ်တၢ်သန့ၤပသးအလီၢ်, နမ့ၢ်ပဂံၢ်ပဘါလီၤ. နမ့ၢ်ပကစၢ်အိၣ်လၢမူခိၣ်ဒီး နမ့ၢ်ပပၢ်လၢပတၢ်သန့ၤပသးအလီၢ်လီၤ. အဃိသတးဒီး ဒ်ပမ့ၢ်နဖိနလံၤသ့ၣ်တဖၣ်အသိး, ပမ့မ့ၢ်ပှၤဂံၢ်စၢ်ဘါစၢ်ဘၣ်ဆၣ်သနာ်က့ ခီဖျိလၢကစၢ်ခရံာ်အဃိ ပနုာ်ဘၣ်ဆူနခီၣ်ထံးမဲာ်ညါ, ဒီးပအိၣ်ဒီးတၢ်ခွဲးတၢ်ယာ်လၢပဃ့ကညးနၤန့ၣ်လီၤ. ပသးအတၢ်ဃ့သ့ၣ်တဖၣ်, ပတၢ်ဃ့ထုကဖၣ်သ့ၣ်တဖၣ်န့ၣ် တလၢပှဲၤဘၣ်. ဘၣ်ဆၣ်ဒီးကစၢ်သးဘိယွၤဧၢ, နမ့ၢ်ကစၢ်လၢအလၢအပှဲၤလီၤ. အဃိသတးဒီး ဝံသးစူၤပျၢ်ကွံာ်ကယဲၢ်ပတၢ်သရူးတၢ်ကမၣ်တၢ်ဂံၢ်စၢ်ဘါစၢ်သ့ၣ်တဖၣ်, မၤလၢပှဲၤဘၣ်ပတၢ်ဃ့ဖဲဒၣ်တၢ်ဘၣ်နသး, ခီဖျိကစၢ်ခရံာ်အမံၤစီဆှံအဃိ ပဃ့ကညးနၤစံးဘျုးနၤ, ဒီးအးလီၤတၢ်ခဲလၢာ်လၢနစုပူၤလီၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. ပျၢ်လၢ်ပကမၣ် ဒ်ပပျၢ်ကွံာ်ပှၤအကမၣ် အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဧၢ, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်ဃၣ်လီၤ. အၤမ့ၣ်. ဆူနပသးခုချ့ဆိမဲာ်, လၢနပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်ထံၣ်လီၤကစၢ်ယွၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, အတၢ်မၤဘျါက့ၤတၢ်, ဒီးတၢ်လၢတၢ်ပှဲၤလၢကစၢ်ဒုးလၢထီၣ်ပှဲၤထီၣ် ခီဖျိလၢပှၤနစၤရ့းဖိယ့ၣ်ၡူးခရံာ်အံၤန့ၣ်, ခီဖျိလၢပစးထီၣ်ပမုၢ်နံၤတနံၤအံၤ, ဒီးဒိးပၢဒိးဆှၢပသးလၢကစၢ်, ဒီးပျဲကစၢ်အကလုၢ်ကထါမူလၢပပူၤ, လၢပကလဲၤတၢ်လီၤတံၢ်လီၤဆဲး ဆီလီၤသးဂၢၢ်တပၢၢ်လၢတၢ်စူၢ်တၢ်နာ်, ဒီးတၢ်ကွၢ်ဆၢၣ်မဲာ်တၢ်ကီတၢ်ခဲ လၢတနံၤအံၤအိၣ်ဒီးကစၢ်ဖိမုၣ်ဖိခွါ, တၢ်ဝံတၢ်ယိး တနီၤနီၤလၢတၢ်ဆူးတၢ်ဆါ, တနီၤနီၤလၢဒ့ၣ်ကိၢ်ကမၣ်ဂီၤ, တနီၤနီၤလၢတၢ်ဖံးတၢ်မၤ တၢ်ကီတၢ်ခဲသ့ၣ်တဖၣ်အံၤ, ကစၢ်ကမၤထူၣ်ဖျဲးထီၣ်ဒီးကတဲာ်ကတီၤတၢ်ဆိၣ်ဂ့ၤ ဖိလံၤလၢထံလီၢ်ကီၢ်ပူၤလၢအဖံးတၢ်မၤတၢ်အသိးန့ၣ်, ဖိလံၤလၢထံဂၤကီၢ်ဂၤသ့ၣ်တဖၣ်လၢ အိၣ်ဒီးတၢ်ဖံးတၢ်မၤသ့ၣ်တဖၣ်အကြၢးကတၢၢ် ကစၢ်ကတဲာ်ကတီၤန့ၢ်တၢ်ဖံးတၢ်မၤလၢအဂ့ၤကတၢၢ် ဃုာ်ဒီးပအိၣ်ဒီးတနံၤအံၤ ပတၢ်ကဟုကယာ်ကၠိကစၢ်လၢကၠိခိၣ်သရၣ်မုၣ် ဃုာ်ဒီးပှၤမၤသကိးတၢ်ကိးဒံးနီၢ်ဖိသ့ၣ်တဖၣ်လၢတၢ်မၤလိမၤဒိးအပူၤ ဒီးကစၢ်သးဘိယွၤဧၢ လၢတယံာ်လၢၤဘၣ်အဝဲသ့ၣ်ကအိၣ်ဒီးတၢ်ဒိးစဲးသ့ၣ်တဖၣ် ယွၤတၢ်ဆိၣ်ဂ့ၤကလီၤဘၣ်လၢတနံၤအံၤမိၢ်ပၢ်သူၣ်က့သးပှၢ် ခိၣ်နၢ်သရၣ်သမါသ့ၣ်တဖၣ် ဃုာ်ဒီးဖိသးစၢ်သ့ၣ်တဖၣ်ဒီးဖိဆံးသ့ၣ်တဖၣ်ကိးဒံးနီၢ်ဂၤဒဲးအလိၤ ကစၢ်ဖိမုၣ်ဖိခွါလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ် ဒူၣ်ဖိထၢဖိလၢအိၣ်ဒီးတၢ်စံးဘျုးအိၣ်ဒီးတၢ်သ့ၣ်နီၣ်ထီၣ်က့ၤတၢ်ဘူၣ်တၢ်ဘါသ့ၣ်တဖၣ် ဒီးတနံၤအံၤတၢ်ဖံးတၢ်မၤလၢဖံးမၤခဲလၢာ်ခဲဆ့ ယွၤတၢ်ဆိၣ်ဂ့ၤကဘိၣ်ဘံကစၢ်ပှၤမုၣ်ကိးဂၤဒဲး တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးဒိၣ်မးလီၤ. မ်ယွၤဆိၣ်ဂ့ၤက့ၤယွၤပှၤ